ဒၣ် လၢပကဘၣ်ဟဲက့ၤသကိးဆူကစၢ်ယွၤအအိၣ်န့ၣ်လီၤ. ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တဘျီဘျီဘၣ်နီၤ ပမ့ၢ်ဟးယံၤတလၢကွံာ်ဒီးပမိၢ်ပပၢ်, ဒီးပမ့ၢ်ဟးယံၤကွံာ်လၢအနံၣ်သ့ၣ်တဖၣ်န့ၣ်နီၤ ပမိၢ်ပပၢ်သ့ၣ်တဖၣ်ဆၢထံၣ်က့ၤပှၤ လၢပကဟဲက့ၤဆူအအိၣ်, မ့ၢ်ယဖိခွါတဂၤမ့ၢ်လဲၤတုၤအီၤဖဲလဲၣ်, အိၣ်တၢ်လီၢ်ဖဲလဲၣ်, ဒီးတဒုးသ့ၣ်ညါပှၤဘၣ်နီၤ, မိၢ်ပၢ်အိၣ်ဒီးတၢ်ကိၢ်တၢ်ဂီၤ. အဃိသတးတနံၤညါအံၤစ့ၢ်ကီး ယနာ်လၢလံာ်စီဆှံတတီၤအံၤလၢအမ့ၢ်ဝံဧိၤၡ့ နီၤ အဲၣ်ဒိးပာ်ဖျါထီၣ်ဝဲဒၣ်လၢ ပမ့ၢ်ဖးအီၤလီၤတံၢ်လီၤဆဲးန့ၣ် ထံထံဆးဆးန့ၣ်နီၤ ပနၢ်ပၢၢ်အါထီၣ်ဘၣ်ဝဲဒၣ်လၢအမ့ၢ် ကစၢ်ယွၤကိးက့ၤ, ကစၢ်ယွၤကွဲက့ၤဝဲဒၣ်အပှၤဂီၢ်မုၢ်သ့ၣ်တဖၣ် လၢကဟဲက့ၤဆူအအိၣ် လၢအပှဲၤဒီးတၢ်အဲၣ် တၢ်သးအိၣ်နီၢ်နီၢ်အပူၤ ဒ်သိးပကဟဲက့ၤဆူဝဲဒၣ်အအိၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် တဘျီဘျီပတၢ်အိၣ်မူန့ၣ်နီၤ ပဟးယံၤကွံာ်ဒီးပပၢ်, ပပၢ်ကစၢ်ယွၤမ့ၢ်ဂ့ၤ, ပဟးယံၤကွံာ်ဒီး ပပၢ်လၢ ပမိၢ်ပပၢ်လၢအိၣ်ဖျဲၣ်ထီၣ်ပှၤမ့ၢ်ဂ့ၤ, တဘျီဘျီန့ၣ်ဖိသ့ၣ်တဖၣ်ဟးဒီး တတဲက့ၤတၢ်နီတမံၤလၢၤဘၣ်, တုၤဆူတၢ်လီၢ်ဒ်လဲၣ်န့ၣ် ပှၤတသ့ၣ်ညါထွဲအီၤဘၣ်နီၤ. တနံၤညါအံၤစ့ၢ်ကီးန့ၣ် တၢ်ဆၢကတီၢ်ဘၣ် လၢပကဘၣ်ဟဲက့ၤသကိးဆူကစၢ်ယွၤအအိၣ်, မ့ၢ်ပအိၣ်ကီးလၢတၢ်လီၢ်ဖဲလဲၣ်, မ့ၢ်ပအိၣ်ကီး တၢ်မၤအသးဒီးပှၤဒ်လဲၣ်, ပတၢ်အိၣ်သးအိၣ်ဒ်လဲၣ်, ကစၢ်ယွၤကဆၢထံၣ်က့ၤအဖိလီၤ. လၢပကဟဲက့ၤဆူအအိၣ်ဒီးပကကတိၤတၢ်ဒီးအီၤ, ဒီးပကဟဲက့ၤပာ်ဖျါထီၣ်က့ၤပသးလၢအီၤန့ၣ်လီၤ. အဝဲအံၤပကထံၣ်ဘၣ်လၢ ဝံဧိၤၡ့ဒီတဘ့ၣ်န့ၣ် ပမ့ၢ်ဖးလံာ်ဝံဧိၤၡ့န့ၣ် တၢ်လၢဝံဧိၤၡ့တဂၤန့ၣ်ဒီး အဝဲအဂ့ၢ်န့ၣ်မ့ၢ်ပှၤလၢအဂ့ၤဒိၣ်မးဘၣ်နီၤ, မ့ၢ်ပှၤလၢအကတိၤတၢ်အကလုာ်ကပုာ်လုာ် ဝံဧိၤၡ့န့ၣ်မ့ၢ်ပှၤလၢအအိၣ်ဒီး အသးပူၤပှဲၤဒီးတၢ်အဲၣ်တၢ်ကွံ တၢ်သးကညီၤ အကလုာ်ဒၣ် ဒီးတကးဘၣ် မ့ၢ်ပှၤလၢအအိၣ်ပှဲၤဒီးတၢ်အဲၣ်တၢ်သးကညီၤအပှၤကလုာ်ဒၣ်ဝဲ, ဒီးမ့ၢ်ပှၤလၢအအဲၣ်ယွၤဒီးအဲၣ်တၢ်ဘူၣ်တၢ်ဘါတဂၤနီၤ. ဒီးတကးဘၣ်ဝံအဝဲအံၤန့ၣ် အဝဲမ့ၢ်ပှၤလၢအအိၣ်ဒီးတၢ်အဲၣ်တၢ်သးစူၤ တၢ်ဆီၣ်လီၤသး အမါအဲၣ်ဘၢအီၤသနာ်က့န့ၣ်နီၤ, အမါလၢအဲၣ်ဘၢအီၤဒီး ကဲထီၣ်တၢ်ကီတၢ်ခဲလၢ ဝံဒီးအဖိတဖၣ်အဂီၢ်လီၤ. ဘၣ်ဆၣ်နီၤ မ့ၢ်ပှၤလၢသူၣ်စူၤသးစူၤဒိၣ်မး, မ့ၢ်ပှၤလၢဆီၣ်လီၤသး အိၣ်ဒီးတၢ်နၢ်ပၢၢ်လၢမါအဖီခိၣ်နီၤ, မ့ၢ်လၢဝံဘၣ်ကွၢ်ဆၢၣ်မဲာ်ဒီး မါလၢအဲၣ်ဘၢအီၤ ဒီးလူၤဃုက့ၤကိးက့ၤကွဲက့ၤအမါလၢတၢ်သးစူၤဖးဒိၣ်အပူၤအဃိ, အဝဲနၢ်ပၢၢ်အါထီၣ်က့ၤဝဲဒၣ်ကစၢ်ယွၤအတၢ်အဲၣ်အဂ့ၢ်လၢ အပှၤဂီၢ်မုၢ်သ့ၣ်တဖၣ်အဖီခိၣ်န့ၣ်လီၤ. အဃိသတးပထံၣ်ဘၣ်လၢဝံအဝဲန့ၣ် ဝံဧိၤၡ့ ဘၣ်တၢ်ဒိလီၤဒ်အမ့ၢ်ကစၢ်ယွၤအတၢ်အဲၣ်, ဝံအိၣ်ဒီး မ့ၢ်ဝံလၢအပှဲၤဒီးတၢ်အဲၣ်တၢ်သးကညီၤ လၢလၢပှဲၤပှဲၤနီၤ, မ့ၢ်ပှၤလၢအသူၣ်ဂ့ၤသးဝါဒိၣ်မးန့ၣ်လီၤ. အဃိသတးယွၤအဲၣ်ဘၣ်အပှၤဃုထၢဖိတဖၣ် ဒီးညိကွံာ်အီၤတကဲဘၣ်န့ၣ်နီၤ, ဝံမၤလိန့ၢ်ဝဲဒၣ် တၢ်မၤလိအံၤလၢအဟံၣ်ပူၤအနီၢ်ကစၢ်ဒၣ်ဝဲ, အဝဲဘၣ်ဝံသးစူၤဝဲဒၣ်အမါလၢအဲၣ်ဘၢအီၤတဂၤန့ၣ် ဘၣ်ဝံသးစူၤဝဲဒၣ် ဘၣ်လူၤပှ့ၤက့ၤဝဲဒၣ်, အဝဲမၤလိန့ၢ်ဘၣ်ယွၤအတၢ်အဲၣ်စးထီၣ်လၢအဟံၣ်ပူၤဖဲန့ၣ်လီၤ. အဃိန့ၣ် ပကထံၣ်ဘၣ်လၢ ခ့ခါတၢ်ကီတၢ်ခဲ တၢ်အၢတၢ်သီလၢမုၢ်မဆါတနံၤညါအံၤအပူၤန့ၣ် ပကထံၣ်ဘၣ် ပှၤအါဂၤလီၤထွံကွံာ်လၢ တၢ်လ့တၢ်ပစီ တၢ်အၢတၢ်သီအပူၤအိၣ်ဝဲဒၣ်အါမးန့ၣ်လီၤ. ပတတဲအါလၢၤဘၣ်. တနီၤနီၤန့ၣ် လူၤတၢ်မုာ်တၢ်ပျီၣ်ဒ်တၢ်မိၣ်လူၤအသးအသိးလီၤ. အိၣ်မူဖဲဒၣ်အသးဒၣ်ဝဲန့ၣ်လီၤ. အဝဲအံၤန့ၣ် မ့ၢ်တၢ်တခါလၢအလီၤသးဘၣ်ဒိဒိၣ်မး လၢကစၢ်ယွၤအမဲာ်ညါ, လၢပဝဲမိၢ်ပၢ်တဖၣ်အမဲာ်ညါ ပသးမ့ၢ်ဘၣ်ဒိန့ၣ်ဒုး လၢကစၢ်ယွၤအမဲာ်ညါဒုးကဘၣ်ဒိထဲလဲၣ်နီၤ, အသးကဘၣ်ဒိဖးဒိၣ်လီၤ. အဃိသတးန့ၣ် တနံၤညါအံၤ ကစၢ်ယွၤကိးပှၤလံနီၤ, လၢပကဟဲက့ၤသကိးဆူအဝဲဒၣ်အအိၣ် လၢတၢ်သးအိၣ် လၢတၢ်ကတိၤကပုာ်လုးဖိနီၤ, အဝဲကိးပှၤနီၤ, ပကဟဲက့ၤဆူအအိၣ်, ဒီးတၢ်လၢကစၢ်ယွၤန့ၣ်နီၤ, အဝဲဒၣ်တမ့ၢ်ဒ်သိးပဝဲပှၤဟီၣ်ခိၣ်ဖိသ့ၣ်တဖၣ်ဘၣ်. အဝဲမ့ၢ်ပၢ်တဂၤလၢ မ့ၢ်သိၣ်ဃီၣ်ပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး အဝဲဒၣ်န့ၣ်အဲၣ်ပှၤလီၤနီၤ, တီၢ်ပှၤဘၣ်ဆၣ်သနာ်က့ ဘိၣ်ဘံပှၤလီၤနီၤ. ဖိပၢ်နီၤ, ပဝဲဒၣ်ပဒိၣ်ထီၣ်ဘၣ်လၢပမိၢ်ပပၢ်, သ့ၣ်ညါလၢပပၢ်တဘျီတခီၣ်န့ၣ် ပပၢ်န့ၣ်တီၢ်ပှၤ, ဘၣ်ဆၣ်သနာ်က့တီၢ်ပှၤဝံၤဒုးအီၣ်ပှၤကိၣ်လီၤနီၤ, အဲၣ်ပှၤလီၤနီၤ. ဒ်န့ၣ်အသိး ကစၢ်ယွၤစ့ၢ်ကီးနီၤ, အဝဲဖျ့ဃုာ်ပှၤလၢတၢ်အဲၣ်အပျံၤ, ဖျ့ဃုာ်ဃုာ်ဝဲလၢတၢ်အဲၣ်အပျံၤမ့ၢ်နီၤ, ထါသးဝံၣ်တယုၢ်လၢအမ့ၢ်ဝဲဒၣ် ယွၤမ့ၢ်ဝဲတၢ်အဲၣ်တၢ်ကွံမ့ၢ်နီၤ, ကစၢ်ယွၤနာ်က့န့ၣ် အဝဲဖျ့ဃုာ်ဃုာ်ပှၤဒ်န့ၣ်လီၤ. အဝဲဖျ့ပှၤဘၣ်ဆၣ် အဝဲအဲၣ်ပှၤလီၤနီၤ, ဒ်မိၢ်ပၢ်အဲၣ်ပှၤအသိးမ့ၢ်နီၤ. အဃိသတးတနံၤညါအံၤန့ၣ်နီၤ, ပကဟဲက့ၤဆူယွၤအအိၣ်လၢတၢ်မနုၤလဲၣ်, ပကဟဲက့ၤဒ်လဲၣ်န့ၣ် ပကအိၣ်ဒၣ်တၢ်နီၤဖးဖိသၢဘီန့ၣ်လီၤ. တၢ်တၢတဘီန့ၣ် ပကဟဲက့ၤဆူယွၤအအိၣ်လၢတၢ်သ့ၣ်ညါဆၢက့ၤယွၤအတၢ်အဲၣ်တက့ၢ်နီၤ. ပကဟဲက့ၤဆူယွၤအအိၣ်လၢတၢ်သ့ၣ်ညါဆၢက့ၤယွၤအတၢ်အဲၣ်. တဘျီဘျီမ့ၢ် ပဝဲပှၤဟီၣ်ခိၣ်ဖိန့ၣ် ပဂံၢ်စၢ်ဘါစၢ် ကစၢ်ယွၤအဲၣ်ပှၤထဲအံၤဒၣ်လဲာ်န့ၣ် ပတဆိကမိၣ်ဒ်ကစၢ်ယွၤအတၢ်အဲၣ်ဘၣ်, ပတသ့ၣ်ညါဆၢက့ၤကစၢ်ယွၤအတၢ်အဲၣ်ဘၣ်န့ၣ် ပှၤလၢတသ့ၣ်ညါန့ၣ် အိၣ်ဒံးအါမးလီၤ. အိၣ်ဒံးအါမးလီၤ. အန့ၣ်ဒ်ယတဲဘူးလီၤနီၤ. အဃိသတးန့ၣ် ကစၢ်ယွၤန့ၣ် အဲၣ်ပှၤဒိၣ်မးလီၤနီၤ. ဘၣ်မနုၤအဃိသတး ပတဆိကမိၣ်အတၢ်အဲၣ်နီတဘျီလဲၣ်နီၤ. ပဝဲဒၣ်အါတက့ၢ်ပှၤဟီၣ်ခိၣ်ဖိသ့ၣ်တဖၣ်, ပှၤဟီၣ်ခိၣ်ဖိသ့ၣ်တဖၣ်ဒုးအါတက့ၢ် မ့ၢ်တုၤမ့ၢ်မ့ၢ်ပာ်အဲၣ်တီ မ့ၢ်ပာ်အဲၣ်တီအဲၣ်လိာ်သးဘီဒုန့ၣ်နီၤ အဝဲသ့ၣ်တဖၣ်ထီဘိသ့ၣ်နီၣ်လိာ်အသး, ယတၢ်အဲၣ်တီန့ၣ်အဲၣ်ယၤ, ယဲလၢယဘၣ်အဲၣ်ဆၢအီၤ, ထီဘိန့ၣ်ဆိကမိၣ်ဝဲလၢအဂ့ၤ, ထီဘိန့ၣ်အဲၣ်ဒိးကတိၤတၢ်ဒီးအမုၢ်ဝါထီၣ်ဝါထီၣ်တၢ်မုၢ်ကတိၤလီၤ. ဘၣ်ဒ်န့ၣ်အသိးစ့ၢ်ကီးလီၤ. သရၣ်တဂၤန့ၣ် အဝဲသိၣ်လိပှၤ လၢညါခါန့ၣ် အဝဲတဲဝဲဒၣ်တၢ်လၢကစၢ်ယွၤန့ၣ်ဒီး နဘၣ်အဲၣ်အီၤဒ်သိးနတၢ်အဲၣ်တီဒီး အခီပညီန့ၣ် ကိးနံၤဒဲးန့ၣ် နဘၣ်ဆၢထံၣ်အီၤ, နဘၣ်ကတိၤတၢ်ဒီးအီၤဒ်န့ၣ် စၢ်မၠိပိာ်စၢ်ဘၣ်နီၤ. ကဘၣ်မ့ၢ်စဲဃဲးဒ်န့ၣ်လီၤနီၤ. ယဆိကမိၣ်က့ၤသရၣ်တဂၤတဲတၢ်ဘၣ်ဒီးမ့ၢ်ဒီး တၢ်အဲၣ်တီဒ်န့ၣ် နမ့ၢ်အဲၣ်ဒ်န့ၣ် အဲၣ်ဒိးထံၣ်အီၤထီဘိတဘိယူၢ်ဃီလီၤနီၤ. ပှၤကစၢ်ယွၤန့ၣ် နမၤဒီးအီၤယံာ်ယံာ်ဖိလီၤ. နတကတိၤတၢ်ဒီးအီၤတဘျီဘျီ တကတိၤတဘျီဘျီ တဘၣ်မ့ၢ်တၢ်ဒ်န့ၣ်ဘၣ်ဒီး ကဘၣ်လီၤဂာ်ဒ်သိး ပအဲၣ်ပတၢ်အဲၣ်တီစၢ်မၠိနီၤ. မုၢ်ဝါထီၣ်စိဒီး ထံၣ်ကစၢ်ယွၤလီၤ, အဲၣ်ဒိးထံၣ်ကစၢ်ယွၤလီၤ. မုၢ်ဟါလီၤလဲၤဖဲလဲၣ် ဒ်န့ၣ်စၢ်မၠိ အခီပညီန့ၣ် ပဘၣ်ဆၢထံၣ်ကစၢ်ယွၤန့ၣ် ထီဘိတဘိယူၢ်ဃီ, ပကဘၣ်သ့ၣ်ညါအဝဲဒၣ်အတၢ်အဲၣ်ပှၤ ဒီးပကဘၣ်အဲၣ်ဆၢက့ၤအီၤစ့ၢ်ကီးန့ၣ်လီၤ. 1 ယိၤဟၣ် အဆၢဒိၣ် 4 အဆၢဖိ 16 န့ၣ်, ဒီးပှၤလၢအအိၣ်ဝဲဆိးဝဲလၢတၢ်အဲၣ်တၢ်ကွံအပူၤန့ၣ် မ့ၢ်အိၣ်ဝဲဆိးဝဲလၢယွၤအပူၤဒီး ယွၤအိၣ်ဝဲလၢအပူၤလီၤ. ကစၢ်ယွၤဃ့ပှၤတၢ်နီတမံၤဘၣ်. ကစၢ်ယွၤဃ့ပှၤလၢပကဘၣ်အဲၣ်ဆၢက့ၤအီၤလီၤ. ပကဘၣ်အဲၣ်ဆၢက့ၤအီၤန့ၣ် ပကဘၣ်အဲၣ်ဆၢက့ၤအီၤလၢသူၣ်ကံၢ်သးလဲ, လၢသးဒီတဖျၢၣ်ညါ, တဘၣ်မ့ၢ်တၢ်အဲၣ်လၢအပာ်မၤသးဘၣ်. တၢ်အဲၣ်လၢအပာ်မၤသးအိၣ်အါကံလီၤ လၢမုၢ်မဆါတနံၤညါအံၤန့ၣ် လၢကစၢ်ယွၤအဖီခိၣ်န့ၣ် တၢ်အဲၣ်လၢအပာ်မၤသးအိၣ်ဒံး, ပှၤဟီၣ်ခိၣ်ဖိအဖီခိၣ်ဒုးတဲလၢၤတဂ့ၤ, အန့ၣ်ခါဒုးပတတဲလၢၤဘၣ်နီၤ. အဃိသတးန့ၣ် ပကဘၣ်အဲၣ်အီၤလၢသူၣ်ကံၢ်သးလဲလၢသးဒီဖျၢၣ်, ဒီးတကးဘၣ်တၢ်အဲၣ်ပှၤလၢပဃၢၤဒ်ပအဲၣ်လီၤပသးနီၤ, မ့ၢ်တၢ်လၢကစၢ်ယွၤဃ့ဝဲဒၣ်န့ၣ်လီၤ. တမ့ၢ်ထဲပဘၣ်အဲၣ်အီၤဘၣ်, တဲဝဲပဘၣ်အဲၣ်စ့ၢ်ကီး ပှၤလၢပဃၢၤ ဒ်ပအဲၣ်လီၤပသး, အန့ၣ်ပမ့ၢ်အဲၣ်န့ၣ် လီၤဂာ်ဒ်ပအဲၣ်အီၤစ့ၢ်ကီးန့ၣ်လီၤ. အဃိသတးဖဲလံာ်မးသဲ 22 အဆၢဖိ 35 တုၤလၢ 40 န့ၣ် ပကထံၣ်ဘၣ်ဝဲဒၣ် ပှၤသ့လံာ်တၢ်သိၣ်တၢ်သီတဂၤန့ၣ် အဝဲသံကွၢ်ကစၢ်ခရံာ်လၢတၢ်ဂ့ၢ်တမံၤ, တဲဝဲဒၣ်လဲၣ် သရၣ်ဧၢဒီး, တၢ်မၤလိာ်ဖးဒိၣ်လၢတၢ်သိၣ်တၢ်သီအကျါန့ၣ် မ့ၢ်ဖဲလဲၣ်တထံၣ်လဲၣ်. ဒီးယ့ၣ်ၡူးန့ၣ်စံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်တက့ၢ်. ဒီးခံထံၣ်တထံၣ်လီၤဂာ်လၢအီၤလီၤ. အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ကစၢ်ယွၤ, ကစၢ်ခရံာ်အဲၣ်ဒိးဝဲဒၣ်လၢ ပကဘၣ်အဲၣ်ပှၤလၢပဃၢၤဒ်ပအဲၣ်လီၤပသး, တုၤမ့ၢ်ပတဲပအဲၣ်ပှၤလၢပဃၢၤဒ်ပအဲၣ်လီၤပသးန့ၣ်, နမ့ၢ်ပှ့ၤန့ၢ်ဆ့ကၤလၢနဂီၢ်တဘ့ၣ် နဘၣ်ပှ့ၤန့ၢ်အဝဲတဘ့ၣ်ဒ်န့ၣ်စ့ၢ်မး. အန့ၣ်အဲၣ်ပှၤလၢပဃၢၤဒ်ပအဲၣ်လီၤပသး, ဘၣ်ဆၣ်ပမ့ၢ်ပှၤဟီၣ်ခိၣ်ဖိဒ်နီၤ ပအဲၣ်လီၤပသးအဆိကတၢၢ်လီၤနီၤ, တၢ်မ့ၢ်တခါခါစိာ်ယၤ, ယၤမးအနၤ, ဒ်န့ၣ်စ့ၢ်မး ပှၤဟီၣ်ခိၣ်ဖိအသး, ကစၢ်ယွၤန့ၣ် ကစၢ်ခရံာ်အီၤန့ၣ် အဲၣ်ဒိးဝဲဒၣ်လၢပကဘၣ်အဲၣ်ပှၤလၢပဃၢၤဒ်ပအဲၣ်လီၤပသး, ပမ့ၢ်အဲၣ်ဒ်န့ၣ်န့ၣ် အကဲပပာ်ဖျါထီၣ် ပအဲၣ်ကစၢ်ယွၤန့ၣ်လီၤ. ဒီးပကဘၣ်အဲၣ်စ့ၢ်ကီးလၢသူၣ်ကံၢ်သးလဲသးဒီဖျၢၣ် အခီပညီလၢ တဘၣ်မ့ၢ်လၢတၢ်ပာ်မၤပသးဘၣ်, ကမ့ၢ်လၢသူၣ်လၢသးဒီဖျၢၣ်နီၢ်နီၢ်နီၤ. ပမ့ၢ်ဖးမ့ၢ်ကယတဲဝံဧိၤၡ့နီၤ, ဝံဧိၤၡ့အလံာ်ဒီတဘ့ၣ်န့ၣ်နီၤ ပမ့ၢ်ဖးအီၤထံထံဆးဆးန့ၣ် ပကသ့ၣ်ညါဘၣ်အါထီၣ်ဝဲဒၣ် ကစၢ်ယွၤအတၢ်အဲၣ်လီၤနီၤ. ခီဖျိလၢဝံဧိၤၡ့န့ၣ် ပပာ်ဖျါထီၣ်လၢယွၤအတၢ်အဲၣ်, တၢ်အဲၣ်လၢညိကွံာ်သးကဲဘၣ်နီၤ. ပထံၣ်ဖျါစ့ၢ်ကီး ယွၤအတၢ်အဲၣ်လၢလံာ်စီဆှံအသီတကတြူၢ်အပူၤန့ၣ်နီၤ ပကထံၣ်ဝဲဒၣ် ဖဲဖိသဒါ, အဝဲန့ၣ်ပာ်ဖျါဒီးဖိသဒါ, လူၤကၣ် 15 အဆၢဖိ 11 ဆူညါန့ၣ် ပကထံၣ်ဘၣ်ဝဲဒၣ်ဖိသဒါအဂ့ၢ် လၢအပာ်ဖျါထီၣ်ဝဲဒၣ် ပၢ်တၢ်အဲၣ်မ့ၢ်တၢ်အဲၣ်တခီတၢၤန့ၣ်လီၤ. ဖိသဒါမ့ၢ်ဖိသဒါလၢလူၤသးမၤတၢ်နီၢ်ကီၢ်လီၤ. တၢ်လၢအိၣ်ဒီးအီၤအပၢ်ဟ့ၣ်လီၤအီၤဃ့ဝဲ, ဒီးလဲၤဒီးလၢာ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ဒီး တၢ်ပၢ်တဂၤန့ၣ် စးထီၣ်လၢမုၢ်တနံၤလၢဖိသဒါဟးလီၤလၢဟံၣ်ပူၤန့ၣ်မ့ၢ် ပၢ်ဝဲန့ၣ်မ့ၢ် တသးဒိၣ်သးဟ့အဖိနီတစဲးဘၣ်. အိၣ်ခိးကွၢ်လၢ်အဖိခွါန့ၣ် ကိးနံၤဒဲး လၢယဖိခွါန့ၣ်ကဟဲက့ၤဆံးလဲၣ်, ယဖိခွါန့ၣ်ကဟဲက့ၤဆံးလဲၣ်န့ၣ် အဝဲအိၣ်ခိးကွၢ်ဝဲဒၣ်ကိးနံၤဒဲးန့ၣ်လီၤ. အဝဲအံၤပာ်ဖျါထီၣ်ဝဲဒၣ် ယွၤအတၢ်အဲၣ် လီၤဂာ်ဒီးပၢ်တဂၤအံၤအစ့ၢ်ကီးအတၢ်အဲၣ် လၢအဲၣ်ဘၣ်ဖိတဂၤအံၤန့ၣ်လီၤ. ဒီးခိးဝဲတုၤဖိသဒါန့ၣ်ဟဲက့ၤ ဒီးဖိသဒါပၢ်န့ၣ်တူၢ်လိာ်က့ၤအီၤလၢတၢ်သူၣ်ခုသးခုလီၤ. တအ့န့တအ့စိာ်ဘၣ်. ပာ်ဖျါထီၣ်ဝဲဒၣ် ယွၤအတၢ်အဲၣ်လၢလၢပှဲၤပှဲၤန့ၣ်လီၤ. 1 ယိၤဟၣ် 4 ဆၢဖိ 20 န့ၣ်, ပှၤမ့ၢ်စံးလၢယအဲၣ်ယွၤဒီးမ့ၢ်သးဟ့အဒီ ပူၤဝဲဒီး မ့ၢ်ပှၤကတိၤကဘျံးကဘျၣ်လီၤ. အဂ့ၢ်ဒ်အံၤ, ပှၤလၢတအဲၣ်ဘၣ်ဒီပုၢ်ဝဲၢ်လၢအထံၣ်ဝဲန့ၣ် ကအဲၣ်ယွၤလၢတထံၣ်ဘၣ်န့ၣ် ကသ့ဒ်လဲၣ်. 21 ဖဲအကတၢၢ်န့ၣ်, ဒ်သိးပှၤလၢအအဲၣ်ယွၤန့ၣ် ကအဲၣ်စ့ၢ်ကီးအဒီပုၢ်ဝဲၢ်လီၤ. ဒီးလံာ်စီဆှံတတီၤတဲကးပှၤလၢ ပှၤမ့ၢ်စံးလၢယအဲၣ်ယွၤ မ့ၢ်သးဟ့အဒီပုၢ်ဝဲၢ်, ပတၢ်တလိၤ, ပတၢ်န့ၣ် ပတၢ်တလၢတပှဲၤနီတခါဘၣ်နီၤ, ပတနီၤနီၤပတဲပအဲၣ်ကစၢ်ယွၤလီၤ. ဘၣ်ဆၣ် ပဟးသးက့ၣ်ပှၤကညီချ့ဒံး, ပကွၢ်ပှၤကညီတလိၤဘၣ် ပသးက့ၣ်အီၤ, အဲၣ်ဆိဒီးပတၢ်တလၢပှဲၤဒံး, အခီပညီပတအဲၣ်ကစၢ်ယွၤဒံးဘၣ်နီၤ, ပတၢ်န့ၣ်အိၣ်တ့ၢ်ဒံး. အဃိသတးန့ၣ်နီၤ, ပှၤလၢအတအဲၣ်ဘၣ်ဒီပုၢ်ဝဲၢ်လၢအထံၣ်ဝဲန့ၣ် ကအဲၣ်ယွၤလၢအတထံၣ်သ့ဒ်လဲၣ်. နဒီပုၢ်ဝဲၢ်တဂၤနထံၣ်အီၤကိးနံၤဒဲး နအဲၣ်အီၤမ့ၢ်တသ့ဒီး ကစၢ်ယွၤတဂၤမးနတထံၣ်အီၤ နအဲၣ်အီၤကသ့ဒ်လဲၣ်နီၤ. ပှၤတနီၤနီၤ ဒ်န့ၣ်စ့ၢ်ကီးကအိၣ်ဝဲကတဲဝဲနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တနံၤညါအံၤကစၢ်ခရံာ်အဲၣ်ဒိးဝဲဒၣ်လၢ ပကဘၣ်အဲၣ်အီၤခီဖျိလၢပကဘၣ်အဲၣ်ပှၤလၢပဃၢၤ, ပကဘၣ်အဲၣ်အီၤလၢပသူၣ်ကံၢ်သးလဲန့ၣ်လီၤ. လၢဟံၣ်ဖိဃီဖိ ကဒဲကဒဲအပူၤစ့ၢ်ကီး တၢ်အဲၣ်မ့ၢ်တၢ်လၢအလိၣ်ဝဲ, တၢ်အဲၣ်မ့ၢ်ကဒဲကဒဲန့ၣ် ခရံာ်မ့ၢ်တအိၣ်တဆိးလၢပဟံၣ်ပူၤဘၣ်, ခရံာ်မ့ၢ်တအိၣ်တဆိးလၢပဟံၣ်ပူၤဘၣ်န့ၣ် တၢ်မုာ်တၢ်ခုၣ်တအိၣ်ဘၣ်. ခရံာ်မ့ၢ်တအိၣ်လၢနဟံၣ်အပူၤဒီး တၢ်မုာ်တအိၣ်ဘၣ်ဒီးနီၢ်ကီၢ်လီၤ. အဝဲန့ၣ်လီၤတံၢ်လီၤ. ယနာ်လၢပဝဲတနီၤနီၤပကလဲၤခီဖျိဘၣ်လီၤ. အဃိသတးန့ၣ် မ့ၢ်တၢ်လၢအရ့ဒိၣ်မးလီၤ. ဒီးလၢတၢ်အိၣ်ဖှိၣ်အပူၤစ့ၢ်ကီး ယွၤအတၢ်အဲၣ်မ့ၢ်အိၣ်မးဒီး တၢ်လဲၤထီၣ်လဲၤထီသ့ဝဲဒၣ်န့ၣ်လီၤ. ယွၤအတၢ်အဲၣ်မ့ၢ်အိၣ်မးဒီး တၢ်လဲၤထီၣ်လဲၤထီအိၣ်သ့ဝဲဒၣ်န့ၣ်လီၤ. တၢ်တဲဝဲဒၣ်တဘျီန့ၣ် ပှၤဒီမါဝၤအိၣ်ခံဂၤ, ပှၤဒီမါဝၤခံဂၤန့ၣ် အဖိအိၣ်ဝဲဒၣ်လွံၢ်ဂၤ. ယမ့ၢ်တဲတၢ်တဲတခါဘျီဒုး ယသ့ၣ်နီၣ်ထီၣ် ပတၢ်အိၣ်ဖှိၣ်သရၣ်ဒိၣ်တဲဝဲဒၣ် သးမိၢ် သးဒီပုၢ်ဝဲၢ်အိၣ်အဂၤ 10 ဂၤဘၣ်နီၤ, ပှၤဟဲဃ့ သးဒီပုၢ်ဝဲၢ်န့ၣ် သးမိၢ်တဟ့ၣ်တကဲနီတဂၤဘၣ်. ပှၤဒီမါဝၤခံဂၤန့ၣ် အဖိအိၣ်လွံၢ်ဂၤ, ဒီးအဝဲသ့ၣ်န့ၣ်ဖှီၣ်ဒိၣ်မး, တုၤဒၣ်လဲာ် ဒီးအပာ်လီၤအသးလၢအဝဲကဟ့ၣ်ကွံာ်ဝဲဒၣ်ပှၤဂၤဆူအဖိမ့ၢ်နီၤ, ဖှီၣ်ဘျီဒုးလုၢ်အီၣ်ဝဲကတန့ၢ်အသၢ, ဒီးဘၣ်တနၤန့ၣ် အဖိန့ၣ်မံလီၤဝဲဒၣ်လွံၢ်ဂၤစလၢာ် လၢလီၢ်မံခိၣ်ဒီး အမိၢ်ဝဲန့ၣ်န့ၣ် က့ၤဆၢထၢၣ်လၢ အန့ၣ်လီၢ်မံခိၣ်ကပၤဒီးက့ၤကွၢ်ဝဲအဖိမံတဂၤတဂၤ, အဖိခွါဒိၣ်တဂၤ က့ၤကွၢ်ဝဲဒၣ်, ဒီးယဖိခွါတဂၤန့ၣ်ဒိၣ်ထီၣ်အီၤလံ ဒီးမၤတၢ်သ့အီၤလံ, အဃိသတးန့ၣ် ဒီးယဘၣ်ဟ့ၣ်အီၤဒီးယလီၢ်ကီတဟ့ၣ်လၢၤဘၣ်န့ၣ်, ဘၣ်က့ၤကွၢ်ကဒီးဝဲလၢခံဂၤတဂၤအပိာ်မုၣ်ဖိနၤ, အပိာ်မုၣ်ဖိတဂၤလၢဒိၣ်တၢ်ဂ့ၤ, ဒီးယဖိမုၣ်တဂၤန့ၣ် အဝဲအဲၣ်တၢ်ကူၣ်ဘၣ်ကူၣ်သ့, အဝဲသးအိၣ်မၤလိတၢ်, ဒီးယမ့ၢ်ဟ့ၣ်ပှၤဂၤ, ဟ့ၣ်တကဲဘၣ် အဝဲတဟ့ၣ်ကါဘၣ်, ဒီးအဝဲလဲၤကွၢ်က့ၤဝဲသၢဂၤတဂၤ, သၢဂၤတဂၤလၢအပိာ်မုၣ်ဆံးဆံးဖိတဂၤန့ၣ် တၢ်ဆံးဒံးလီၤ, ဒီးတၢ်တဂၤအံၤဒုးဆံးဒံးလီၤ, ဒီးမၤတၢ်တသ့နာ်က့လီၤအဲၣ်ပသ့လီၤ, ဒီးအဝဲန့ၣ် ပာ်လီၤက့ၤအသးဒီး ဟ့ၣ်ဝဲတကဲဘၣ်, ယတဟ့ၣ်လၢၤဘၣ် တဲဝဲ, ဒီးအကတၢၢ်တဂၤ, အကတၢၢ်တဂၤ အဖိခွါအဆံးကတၢၢ်တဂၤန့ၣ် ဒီးအဝဲမ့ၢ်ပှၤလၢအစၢ်မ့ၢ်နီၤ, အစၢ်စ့ၢ်ဒီး ဟးတသ့ဘၣ် ဒ်န့ၣ်စ့ၢ်မ့ၢ်ဘီဒုးကွၢ်က့ၤဝဲဖိခွါတဂၤ, ဒီးယဖိခွါတဂၤန့ၣ် ဟးဝဲတသ့ဘၣ် တဲ, ယမ့ၢ်ဟ့ၣ်ပှၤညီဒီး ပှၤကကွၢ်န့ၢ်ကီၢ်ယၤမုၢ်နီၢ်တကွၢ်ဒီး ဖိခွါတဂၤဒ်လိၣ်ဘၣ်ဝဲဒၣ် ယတၢ်ကဟုကယာ်လီၤ. ဒီးစးဖဲန့ၣ်ဒီး အဝဲဆုံးဖြတ်လီၤသးဒီး အဝဲဟ့ၣ်ဝဲတကဲနီတဂၤလၢၤဘၣ်နီၤ. အဝဲအံၤပအဲၣ်ဒိးတဲလၢပှၤဟီၣ်ခိၣ်ဖိလီၤနီၤ. ပှၤဟီၣ်ခိၣ်ဖိ အိၣ်ဒီးတၢ်အဲၣ်လၢဖိအဖီခိၣ်ထဲန့ၣ်ညါ နဟ့ၣ်ဝဲတကဲဘၣ်နီၤ. အဃိသတးန့ၣ် ကစၢ်ယွၤအတၢ်အဲၣ် လၢကစၢ်ယွၤတဂၤန့ၣ် အဝဲအဲၣ်ပှၤ အဖိခွါန့ၣ်အိၣ်တဂၤလီၤ. အဖိခွါအိၣ်တဂၤထဲမ့ၢ်ကစၢ်ခရံာ်တဂၤလီၤ. ဘၣ်ဆၣ် ဘၣ်မနုၤအဃိသတးဟ့ၣ်လီၤဝဲလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်ကဲလဲၣ်နီၤ. ဒ်သိးပဝဲနၤယၤသ့ၣ်တဖၣ် ပကထူၣ်ဖျဲးထီၣ်ကွံာ် ပကပူၤဖျဲးထီၣ်ကွံာ်လၢတၢ်စံၣ်ညီၣ်န့ၣ် အဝဲဒၣ်ဘၣ်ဟဲလီၤပှ့ၤက့ၤပှၤလၢအသွံၣ်စီဆှံနီၤ. အဝဲအံၤကစၢ်ယွၤဟ့ၣ်လီၤပှၤအဖိခွါအိၣ်ထဲတဂၤဧိၤလီၤ. အဝဲဟ့ၣ်ဝဲဒၣ်ကဲ. အဃိသတးဒီး ပကဘၣ်သ့ၣ်ညါက့ၤတၢ်အဲၣ်တခါအံၤလၢအဖျါလၢထူၣ်စုညါအလိၤ ပကထံၣ်စိတၢ်အဲၣ်လၢအဖျါလၢထူၣ်စုညါအလိၤလၢအမ့ၢ်ကစၢ်ခရံာ်, ဒီးပကအဲၣ်ဆၢက့ၤအီၤ, ပမ့ၢ်လဲၤကနူၤလဲၤကပၤ, ပမ့ၢ်လဲၤဖဲလဲၣ်ဖဲလဲၣ်ဂ့ၤသနာ်က့န့ၣ်, မ်ပကဂဲၤဆၢထၢၣ်, ဒီးပကဟဲက့ၤကဒါက့ၤဆူကစၢ်ယွၤအအိၣ် ခီဖျိလၢတၢ်သ့ၣ်ညါဆၢက့ၤအဝဲဒၣ်အတၢ်အဲၣ်ပှၤန့ၣ်တက့ၢ်ဘၣ်နီၤ. ဒီးတၢ်ခံဘီတဘီန့ၣ်နီၤ ပကဟဲက့ၤကဒါက့ၤဆူယွၤအအိၣ်လၢ တၢ်ပီၢ်ယၢ်လီၤက့ၤပသးန့ၣ်တက့ၢ်နီၤ. တၢ်ပီၢ်ယၢ်လီၤက့ၤပသးန့ၣ်တက့ၢ်နီၤ. ပှၤကိးဂၤဒဲးန့ၣ် မၤတၢ်ဒဲးဘးလီၤ, မၤတၢ်ကမၣ်လီၤ. မူခိၣ်တပူၤဒီးတၢ်အၢၣ်, ပှၤကညီန့ၣ်တပူၤဒီးတၢ်ကမၣ်ဘၣ်, ပှၤကိးဂၤဒဲးအတၢ်ကမၣ်အိၣ်လီၤ. ဘၣ်ဆၣ်သနာ်က့ဒီး တၢ်ကတိၤဖိအိၣ်ဝဲ, တၢ်ပီၢ်ယၢ်လီၤသးမ့ၢ်အိၣ်န့ၣ် တၢ်တူၢ်လိာ်အိၣ်ဝဲဒၣ်န့ၣ်လီၤ. အဃိသတး တၢ်ပီၢ်ယၢ်လီၤသးန့ၣ်နီၤ မ့ၢ်တၢ်လၢအကါဒိၣ်ဝဲဒိၣ်မးန့ၣ်လီၤ. တၢ်ပီၢ်ယၢ်လီၤက့ၤပသးမ့ၢ်တၢ်ထံၣ်လီၤက့ၤ ပတၢ်ဂံၢ်စၢ်ဘါစၢ်တခါ, ဒီးတၢ်ဟဲက့ၤဆူယွၤအအိၣ်လၢတၢ်ဆီၣ်လီၤက့ၤပသး, ဒီးဃ့ပျၢ်ပတၢ်ကမၣ်လၢကစၢ်ယွၤန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်ထံၣ်ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်အဃိဒီး ဟဲက့ၤဆူယွၤအအိၣ်ပှဲၤဒီးတၢ်ပီၢ်ယၢ်လီၤက့ၤသးန့ၣ်လီၤ. ပကထံၣ်ဘၣ် ဝံဧိၤၡ့အမါလၢအမ့ၢ်နီၢ်ကိမၢၤ အဝဲဒၣ်လဲၤလူၤဖဲအသးမၤဖဲအသး ဟးအဲၣ်ဘၢဝဲဒၣ်အဝၤ, တဂၤဝံၤတဂၤ တဂၤဝံၤတဂၤ, ဒီးလဲၤအိၣ်လၢကုၢ်အလီၢ်, ဒီးဖဲန့ၣ်ဝံဧိၤၡ့န့ၣ် သူၣ်အိၣ်သးအိၣ်အီၤ အဲၣ်ဘၣ်အီၤ, ဝံၤဒီးလဲၤပှ့ၤက့ၤအီၤ တဲဝဲဒၣ် ဝံဧိၤၡ့လဲၤပှ့ၤက့ၤအမါအသီတဘျီ, ဒီးနဟံးဝံၤတဘျီနဘၣ်လဲၤပှ့ၤက့ၤအသီတဘျီ အ့ၣ် ပှၤတဂၤဒ်အတၢ်အဲၣ်ဖးဒိၣ်လီၤနီၤ. အဝဲဒၣ်လဲၤပှ့ၤက့ၤအီၤဝံၤဘီန့ၣ်နီၤ, အဝဲဟဲက့ၤကိးက့ၤဝဲဘၣ်ဆၣ် အဝဲတဒုးကဲထီၣ်က့ၤလၢအမါတဘျီဃီဘၣ်. အဝဲပာ်ဝဲဒၣ်ဖးယံာ်ကံဒံး, ပာ်ဝဲဒၣ်ဖးယံာ်ကံ ဒ်သိးကပီၢ်ယၢ်လီၤအသး, ကမၤကဆှီလီၤက့ၤအသး, ကသ့ၣ်ညါလီၤက့ၤအသးဝံၤမးဒီး အဝဲဒၣ် တူၢ်လိာ်က့ၤဝဲဒၣ်နီၤ, အဝဲတတူၢ်လိာ်က့ၤဝဲဒၣ် တဒုးကဲထီၣ်က့ၤလၢအမါတဘျီဃီဘၣ်နီၤ. တဲဝဲဒၣ် မ့မ့ၢ်ပာ်ဝဲအါနံၤဒီး လၢကပီၢ်ယၢ်လီၤက့ၤအသးဒီး ကမၤဆှီထီၣ်က့ၤအသး, ဒီးမၤသီထီၣ်က့ၤအတၢ်အၢၣ်လီၤအီလီၤလၢအဂီၢ်န့ၣ်လီၤ. အဃိသတးတနံၤညါအံၤန့ၣ် ပကဟဲက့ၤသကိးဆူယွၤအအိၣ်လၢတၢ်ပီၢ်ယၢ်လီၤက့ၤပသး, ပဟဲက့ၤဆူကစၢ်ယွၤအအိၣ် လၢပမ့ၢ်မၤတၢ်ဒ်လဲၣ်ဒ်လဲၣ်သနာ်က့န့ၣ် ပမ့ၢ်အိၣ်ဒီးသးလၢအပီၢ်ယၢ်လီၤသး ထံၣ်လီၤက့ၤပတၢ်ဂံၢ်စၢ်ဘါစၢ်, အဝဲန့ၣ်ကစၢ်ယွၤန့ၣ်တူၢ်လိာ်ပှၤထီဘိတဘိယူၢ်ဃီလီၤ. ဖိသဒါနီၤ လၢတၢ်ကမၣ်ဖးဒိၣ်အပူၤ မၤကမၣ်တၢ်လီၤ, လူၤဖဲအသးလီၤ, လူၤတၢ်မုာ်တၢ်ပျီၣ်လီၤ. ဘၣ်ဆၣ် အဝဲသ့ၣ်ညါလီၤက့ၤအသးလၢမုၢ်တနံၤန့ၣ် ယကဘၣ်ဆၢထၢၣ်က့ၤဒီးမတၤလဲၣ်, ယကအီၣ်စ့အဂီၢ်တအိၣ်ဘၣ် ထီဆးဒၣ်လဲာ်န့ၣ် တၢ်တဟ့ၣ်အခွဲးလၢဖိသဒါကဘၣ်အီၣ်ဘၣ်. အဃိသတးအတၢ်အိၣ်မူန့ၣ်နးဖးဒိၣ်ညါလီၤ. ဘၣ်ဆၣ်ဘၣ်စံးဘျုးစံးဖှိၣ်လၢအဝဲသ့ၣ်ညါလီၤအသးလၢ ယကဘၣ်ဂဲၤဆၢထၢၣ်လီၤတၢ်တဘျီ ယဘၣ်က့ၤလၢယပၢ်အအိၣ်လီၤ. ယမ့ၢ်က့ၤအိၣ်ဒီးယပၢ်န့ၣ် ယကအီၣ်ဘၣ်ဂ့ၤဂ့ၤဘၣ်ဘၣ်လီၤ. ဒီးယကက့ၤမၤယပၢ်တၢ်မၤဒ်တၢ်ခ့တၢ်ပှၤတဂၤအသိးန့ၣ် အဝဲဆီၣ်လီၤအသး, အဝဲဆီၣ်လီၤအသးဒီး အဝဲသ့ၣ်ညါလီၤအသးနီၢ်နီၢ်ဒီး ဟဲက့ၤဝဲဒၣ်ဒီး အပၢ်န့ၣ်တူၢ်လိာ်က့ၤအီၤနီၤ. အဃိသတးတနံၤညါအံၤန့ၣ် တၢ်ပီၢ်ယၢ်လီၤက့ၤသး တၢ်ဆီၣ်လီၤသး တၢ်ဟဲက့ၤဆူယွၤခီၣ်ထံး မ့ၢ်တၢ်လၢအကါဒိၣ်ဝဲလီၤ. ပမ့ၢ်ဟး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 ဒီး ပမ့ၢ်တပီၢ်ယၢ်လီၤက့ၤပသး, ပမ့ၢ်တဟဲက့ၤဆူယွၤအခီၣ်ထံးနီတဘျီဘၣ်လၢၤဒုး မ့ၢ်အဝဲန့ၣ်ဒုး ပတၢ်ကဲလဲၣ် ပတဲလဲၣ် ပတၢ်ဝံပကစၢ်လီၤဘၣ်နီၤ. အဝဲန့ၣ် အဃိသတးန့ၣ် တၢ်ပှ့ၤက့ၤဒီးတၢ်ပျၢ်တၢ်ကမၣ်န့ၣ် အပှ့ၤဒိၣ်မးလၢ ပှၤပှ့ၤတၢ်တဂၤဘၣ်ဟ့ၣ်ဝဲဒၣ်န့ၣ်လီၤ. တၢ်ပှ့ၤက့ၤဒီးတၢ်ပျၢ်တၢ်ကမၣ်န့ၣ် အပှ့ၤဒိၣ်မးလၢ ပှၤပှ့ၤတၢ်တဂၤဘၣ်ဟ့ၣ်ဝဲလီၤ. အံၣ်စရ့လးဖိသ့ၣ်ညါအတၢ်ဒဲးဘးအဘူးအလဲဖဲအဝဲအိၣ်လၢကုၢ်အလီၢ်အခါန့ၣ်လီၤ. ဒီးလၢတၢ်စံၣ်ညီၣ်အလီၢ်ခံန့ၣ် တၢ်အဲၣ်တၢ်သးကညီၤပိာ်ထီၣ်အခံ လၢယွၤအအိၣ်နီၤ ပှၤအံၣ်စရ့လးဖိကစၢ်ယွၤ တတုၤလီၤ တဆီၣ်လီၤတဲာ်ကွံာ်အီၤလၢ တၢ်ကဲကုၢ်အလီၢ်တုၤလၢအလၢာ်ကတၢၢ်ကတၢၢ်ဘၣ်. ဘၣ်ဆၣ် ကစၢ်ယွၤအိၣ်က့ၤဒီးအတၢ်အဲၣ်တၢ်သးကညီၤဒီးထုးထီၣ်က့ၤအဝဲဒၣ်သ့ၣ်တဖၣ်နီၤ. ဒ်သိးပှၤဂီၢ်မုၢ်ကကြၢးဒီး တၢ်ပှ့ၤက့ၤ တၢ်အဲၣ်တၢ်သးကညီၤအဂီၢ်န့ၣ် ဘၣ်ဟ့ၣ်ဝဲအပှ့ၤလၢတၢ်ပီၢ်ယၢ်လီၤက့ၤသးန့ၣ်လီၤ. အဃိသတး ဒ်သိးပကကြၢးဒီးကစၢ်ယွၤအတၢ်အဲၣ်တၢ်ပှ့ၤက့ၤဒီး ပကဘၣ်ဟ့ၣ်ပှ့ၤခီဖျိလၢ တၢ်ပီၢ်ယၢ်လီၤက့ၤပသး ကဘၣ်အိၣ်ဝဲဒၣ်န့ၣ်လီၤ. တၢ်စံးဝဲဒၣ်တၢ်ဒိဖိတခါနီၤ, တဘျီန့ၣ် ပိာ်ခွါသးစၢ်အိၣ်ဝဲဒၣ်တဂၤ, ပိာ်ခွါသးစၢ်တဂၤန့ၣ် အဝဲမၤကမၣ်လီၤက့ၤအသးန့ၣ် တမ့ၢ်အမၤကမၣ်ပှၤဂုၤပှၤဂၤဘၣ်, မၤကမၣ်အဟံၣ်ဖိဃီဖိအကျါလီၤ. အခီပညီန့ၣ် ကလီၤကမၣ်ဒီးပှၤတဂၤဂၤဒ်န့ၣ်စ့ၢ်နီၤ. ဒီးဖဲန့ၣ် အဝဲမဲာ်ဆှး, အဝဲမဲာ်ဆှးဒီးဟးလၢတၢ်လီၢ်ဖးယံာ်ကံ, ဟးယံၤကွံာ်ဝဲဒၣ်ဖးယံာ်ကံလီၤ. ဒီးဟးလူၤဝဲတၢ်မုာ်တၢ်ပျီၣ်သ့ၣ်တဖၣ်, ဒီးအဝဲတဒုးသ့ၣ်ညါဝဲဒၣ်အဟံၣ်ဖိဃီဖိလၢ အခီပညီန့ၣ် ယအိၣ်ဖဲအံၤလီၤ, ယအိၣ်ဖဲန့ၣ်လီၤ အမိၢ်ဧၢနီၤ, တတဲပျးအမိၢ်နီတစဲးဘၣ်နီၤ. ဒီးတၢ်တဲဝဲဒၣ်လၢ ဖိခွါတဂၤန့ၣ် လီၤမၢ်သဒၣ် မိၢ်တဂၤအံၤန့ၣ် စးထီၣ်လၢဖိခွါလီၤမၢ်သဒၣ်န့ၢ်အီၤန့ၣ်နီၤ, အဝဲဒၣ်အသးတမုာ်ဘၣ်. အဝဲဆၢထံၣ်က့ၤအဖိခွါလၢကဟဲက့ၤလီၤ. ဒီးဖဲန့ၣ်န့ၣ်နီၤ အဘိဘိဘၣ်သ့ၣ်ညါလီၤဝဲဒၣ်လၢလံာ်ပရၢအပူၤ, ဒီးအဝဲကွဲးလီၤဝဲဒၣ်လၢလံာ်ပရၢပူၤလၢတဒ့စၢ်ဘၣ်နီၤ. ဖဲန့ၣ် အဝဲကွဲးဝဲဒၣ်လဲၣ်နီၤ, အတဲဝဲဒၣ် ဖိခွါဧၢ, နမိၢ်အဲၣ်နၤလီၤနီၤ, အမံၤလၢ John မ့ၢ်နီၤ, John ဧၢ, နမိၢ်အဲၣ်နၤလီၤနီၤ. ဖဲန့ၣ် အဖိခွါထံၣ်ဝဲဒၣ်လၢလံာ်ပရၢပူၤန့ၣ် တၢ်ဘိးဘၣ်သ့ၣ်ညါတခါအံၤထံၣ်ဝဲတဘျီန့ၣ် အဝဲအသးန့ၣ်ဟဲဆူၣ်ထီၣ်က့ၤလၢ ကဟဲက့ၤကဒါက့ၤဆူအဟံၣ်ဒီး ဘၣ်ဆၣ်အမဲာ်ဆှးလၢအဝဲကဘၣ်ဟဲက့ၤနုာ်လီၤဆူအဟံၣ်န့ၣ် လၢမုၢ်ဆါခီန့ၣ် ဟဲက့ၤနုာ်လီၤဝဲဒၣ်တဘူၣ်ဘၣ်နီၤ. အဝဲဟဲက့ၤနုာ်ဝဲတဘူၣ်ဘၣ်ဒီး အဝဲဟဲက့ၤဝဲဒၣ်လၢဖးဖီမုၢ်အဆၢကတီၢ်, ဒီးဖဲန့ၣ် အဝဲထံၣ်ဝဲဒၣ်ယမိၢ်တဂၤန့ၣ် တပဲဂာ်ပဲတြီဘၣ်. ယမိၢ်တဂၤန့ၣ် အီကပီၤထီၣ်မ့ၣ်အူထီဘိလီၤ. ဒီးပဲတြီစ့ၢ်ကီး တပဲဝဲဘၣ်နီၤ လၢဖးဖီမုၢ်လံနီၤ. ဖဲန့ၣ်န့ၣ်နီၤ အဝဲက့ၤနုာ်လီၤဆူအဒၢးပူၤကစုဒု, ဒီးအမိၢ်သ့ၣ်ညါဝဲ ယဖိခွါဟဲက့ၤလံဒီး အဝဲတူၢ်လိာ်ဝဲဒၣ်အဖိခွါအံၤလၢတၢ်သးခုလၢ ခီပညီတၢ်သးခုအမဲာ်ထံဘၣ်နီၤ, ပှဲၤဒီးတၢ်မဲာ်ထံမဲာ်နိလၢတၢ်သူၣ်ခုသးခုလီၤနီၤ. ဖဲန့ၣ် အဝဲသံကွၢ်ဝဲဒၣ်အမိၢ်န့ၣ်နီၤ တဲဝဲဒၣ် မိၢ်ဧၢနီၤ ဘၣ်မနုၤအဃိနတကးတံာ်ဃာ်ပဲတြီ ဒီးဒွဲၣ်ကပီၤမ့ၣ်အူလဲၣ်နီၤ. ဖဲန့ၣ် နတကးတဂၤပဲတြီဒီး ဒွဲၣ်ကပီၤမ့ၣ်အူထီဘိလဲၣ်နီၤ. ဖဲန့ၣ်အမိၢ်န့ၣ်တဲအီၤဒ်လဲၣ်, ဖိခွါနီၤ, စးထီၣ်လၢနဟးထီၣ်လၢဟံၣ်ပူၤန့ၣ်နီၤ, ယအိးထီၣ်ပဲတြီဒီး ဒွဲၣ်ကပီၤမ့ၣ်အူကိးမုၢ်နၤဒဲးလၢနဂီၢ်လီၤနီၤ. အဝဲအံၤ ပကထံၣ်ဘၣ်မိၢ်နီၤ ပာ်ဖျါထီၣ်စ့ၢ်ကီးတၢ်အဲၣ်လၢဖိအဖီခိၣ်နီၤ, ထီဘိနီၤ အိၣ်ကတဲာ်ကတီၤအသးလၢဖိကဟဲက့ၤလီၤ. တနံၤညါအံၤစ့ၢ်ကီး ကစၢ်ယွၤအိၣ်ကတဲာ်ကတီၤအသးလၢ ဖိသ့ၣ်တဖၣ်ကဟဲက့ၤလီၤ. ဖိအိၣ်လၢဖဲလဲၣ်ဖဲလဲၣ်ဒ်တသ့ၣ်ညါဘၣ်နီၤ, အိၣ်လၢဟီၣ်ခိၣ်ဒီတဘ့ၣ်ညါ လၢကပီၢ်ယၢ်လီၤက့ၤအသးလီၤ. တၢ်ဆၢကတီၢ်မုၢ်မဆါတနံၤညါအံၤ မ့ၢ်တၢ်လၢတၢ်တာ်တၢ်ဒီးပှၤ လၢပကဘၣ်မ့ၢ်ပှၤလၢပီၢ်ယၢ်လီၤက့ၤသး ထံၣ်လီၤက့ၤ ပတၢ်ဂံၢ်စၢ်ဘါစၢ်ဒီး ဟဲက့ၤဆူကစၢ်အခီၣ်ထံး ကိးနံၤဒဲး အဝဲဒၣ်အိၣ်ကတဲာ်ကတီၤအသးလၢကတူၢ်လိာ်ပှၤန့ၣ်လီၤ. ထါစံးထီၣ်ပတြၢၤ 86 အဆၢဖိ 5 န့ၣ်, အဂ့ၢ်ဒ်အံၤ, ယွၤဧၢ, နဲဒၣ်အံၤနမ့ၢ်တၢ်ဂ့ၤ, ဒီးနပျၢ်ကွံာ်တၢ်ညီ, ဒီးနဘျုးနဖှိၣ်အါဝဲလၢကယဲၢ်လၢပှၤလၢအကိးထီၣ်နၤခဲလၢာ်အဂီၢ်လီၤ. ဒီးခံတီၤတတီၤန့ၣ် ထါစံးထီၣ်ပတြၢၤ 103 အဆၢဖိ 13 န့ၣ်, ဒ်ပၢ်သးအိၣ်အဖိလံၤအသိးန့ၣ် ယွၤသးအိၣ်ပှၤလၢအပျံၤအီၤလီၤ. ထါစံးထီၣ်ပတြၢၤ 51 အဆၢဖိ 17, ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီၤလီၤ. တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ်, ယွၤဧၢ, နတမၤဘၣ်အီၤတရီတပါဘၣ်. ကစၢ်ယွၤတမၤတရီတပါပတၢ်ပီၢ်ယၢ်လီၤက့ၤပသးဘၣ်. ကိးနံၤဒဲးန့ၣ် သ့ၣ်ညါလၢကစၢ်ယွၤအိးထီၣ်အပဲတြီလၢပဂီၢ် လၢအဖိသ့ၣ်တဖၣ်န့ၣ် ကဟဲက့ၤဆူအိၣ်လၢတၢ်ပီၢ်ယၢ်လီၤက့ၤပသးလီၤ. တနံၤညါအံၤတၢ်ဆၢကတီၢ်ဒုးဘၣ်လံ, ပမ့ၢ်တဟဲက့ၤလၢၤဘၣ်ဒုး အိၣ်ဒၣ်ပကတုၤဆူတၢ်ဟးဂီၤအပူၤသပှၢ်ကတၢၢ်န့ၣ်လီၤ. အဃိသတးဒီး မ်ပကဟဲက့ၤသကိးဆူယွၤအအိၣ် ခီဖျိလၢတၢ်ပီၢ်ယၢ်လီၤက့ၤပသးနီၢ်နီၢ်န့ၣ်တက့ၢ်. အဝဲဒၣ်ကတူၢ်လိာ်က့ၤပှၤန့ၣ်လီၤ. ဒီးတၢ်ကတၢၢ်တဘီန့ၣ် ပကဟဲက့ၤဆူယွၤအအိၣ်လၢတၢ်စံးထီၣ်ပတြၢၤယွၤအဘျုးအဖှိၣ်တက့ၢ်. ပကဟဲက့ၤဆူယွၤအအိၣ်လၢတၢ်စံးထီၣ်ပတြၢၤယွၤအဘျုးအဖှိၣ်တက့ၢ်. ထါစံးထီၣ်ပတြၢၤ 103 အဆၢဖိ 1, 2 န့ၣ် ပရူးဘၣ်ကိးဂၤဒဲးလီၤနီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤနီၤ. ထါစံးထီၣ်ပတြၢၤဝဲအံၤန့ၣ် အဲၣ်ဒိးဝဲဒၣ်လၢ ကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ် အိၣ်အါကံလီၤ ပတဲတလၢာ်ဘၣ်နီၤ. မ်ပသုတသးပ့ၤနီၣ်ကစၢ်ယွၤအတၢ်မၤဂ့ၤနီတမံၤနီတခါတဂ့ၤနီၤ. ကစၢ်ယွၤအဲၣ်ဒိးဝဲလၢပှၤဂီၢ်မုၢ်သ့ၣ်တဖၣ်န့ၣ်နီၤ ကသ့ၣ်ညါနၢ်ပၢၢ်ဝဲဒၣ် ကစၢ်ယွၤအတၢ်အဲၣ် အတၢ်သးအိၣ်အီၤအံၤ ဒီးကသ့ၣ်ညါဆၢက့ၤယွၤအဘျုးအဖှိၣ် ဒီးဘၣ်စံးထီၣ်ပတြၢၤက့ၤကစၢ်ယွၤနီၤ. လၢလံာ်စီဆှံပူၤန့ၣ် ပကထံၣ်ဘၣ်ပှၤဘၣ်တၢ်ဆါအၢဂၤ 10, ပှၤဘၣ်တၢ်ဆါအၢဂၤ 10 န့ၣ် လၢဆါအခါဒုးအိၣ်တသ့အိၣ်တဘၣ်တၢ်မိၣ်ဘျါပသ့အသးလီၤ. ကူစါယါဘျါဟးဃုကျဲဃုကပူၤလီၤ. ဒီးလဲၤတုၤဆူကစၢ်ခရံာ် ပကတဲလၢအဖုၣ်န့ၣ် ကစၢ်ခရံာ်မၤဘျါက့ၤအီၤလီၤ. ကစၢ်ခရံာ်မၤဘျါက့ၤအီၤလီၤ. ဒိးဘၣ်တၢ်မၤဘျါက့ၤအီၤလီၤ. ဒီးဘျါက့ၤဝဲလီၤ ပှၤဂၤ 10 န့ၣ် တုၤမ့ၢ်အဘျါက့ၤတဘျီဃီန့ၣ် အဝဲဒၣ်တဆိကမိၣ်ထီၣ်က့ၤ အတၢ်ဘျါက့ၤဝဲအံၤန့ၣ် မတၤမၤဘျါယၤလဲၣ်, ယကဘၣ်က့ၤလၢမတၤအအိၣ်လဲၣ်န့ၣ် အဝဲတဆိကမိၣ်ဝဲဘၣ်နီၤ. ပှၤအဂၤခွံဂၤန့ၣ် လၢတၢ်သူၣ်ခုသးခုမ့ၢ် ဒ်လဲၣ်ဟီလဲၣ်ဒုးတသ့ၣ်ညါဘၣ်နီၤ, အဲၣ်ဒိးက့ၤဃ့ၢ်ဆူအဟံၣ်အမ့ၢ် အတၢ်ဂ့ၢ်တၢ်ကျိၤအရေးကြီးအဖော်ကြီးအမ့ၢ် ကအဲၣ်ဒိးက့ၤထံၣ်အဖိအမါတသ့ၣ်ညါနီၤ. အဃိသတးန့ၣ်နီၤ အဝဲဒၣ်ခွံဂၤန့ၣ် လၢတၢ်သူၣ်ခုသးခုဒီး ယဘျါလံဘီဒုး က့ၤဃ့ၢ်လိာ်ဆူအဟံၣ်လီၤ. က့ၤဃ့ၢ်လိာ်ဆူအဟံၣ်လီၤ. ဘၣ်ဆၣ်ပှၤအိၣ်ဒီးတ့ၢ်ဒၣ်ထဲတဂၤဖိ လၢအသ့ၣ်ညါလီၤက့ၤအသးနီၤ, ယဘျါက့ၤအံၤန့ၣ်မ့ၢ်လၢမတၤအဃိလဲၣ်, လၢကစၢ်ယွၤအဃိလီၤ, ကစၢ်ခရံာ်အဃိလီၤ, မၤဘျါယၤလီၤ. ဒီးအဝဲက့ၤဆူပှၤလၢအမၤဘျါအီၤမုၢ်ကၢၢ်တဂၤအအိၣ်, ဒီးက့ၤစံးဘျုးစံးဖှိၣ်ဝဲဒၣ်န့ၣ်လီၤ. ဒီးဖဲန့ၣ်ကစၢ်ခရံာ်သံကွၢ်အီၤတၢ်ဒ် ပှၤအဂၤခွံဂၤလဲၤဖဲလဲၣ်, ပှၤအဂၤခွံဂၤလဲၤဖဲလဲၣ်. အဃိသတးန့ၣ်ဒီး တနံၤညါအံၤဒီပုၢ်ဝဲၢ်သ့ၣ်ဧၢ, ကစၢ်ယွၤ ကစၢ်ခရံာ်နီၤ အဲၣ်ဒိးဝဲဒၣ်လၢပကဘၣ်မ့ၢ်ဖိသ့ၣ်တဖၣ်လၢသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်နီၤ. မ်ပသုတပာ်လၢပှၤဂၤခွံဂၤအကျါလၢပှၤသံကွၢ်ပှၤနီၤ, မတၤလဲၣ် စီၤမတၤလဲၤဖဲလဲၣ်န့ၣ် ပှၤသုတသံကွၢ်ပှၤဒ်န့ၣ်တဂ့ၤနီၤ. မ်တဘျီဃီန့ၣ် ကစၢ်ခရံာ်နီၤ ကစၢ်ယွၤကသးခုဘၣ်လၢပဃိ ခီဖျိလၢပသ့ၣ်ညါဆၢက့ၤအတၢ်အဲၣ်ဒီးအဘျုးအဖှိၣ် အတၢ်စံးထီၣ်ပတြၢၤက့ၤအီၤအဃိကသ့န့ၣ် အန့ၣ်မ့ၢ်တၢ်လၢအကါဒိၣ်မးန့ၣ်လီၤ. အဃိသတးတနံၤညါအံၤန့ၣ်နီၤ ပဝဲပသ့ၣ်တဖၣ် ပကိးလီၤပသးလၢ ပှၤခရံာ်ဖိ, ဘၣ်ဆၣ်သနာ်က့ဒီး ပစံးထီၣ်ပတြၢၤကစၢ်ယွၤထီဘိမ့ၢ်တကဲန့ၣ် ပမ့ၢ်အိၣ်ဒီးတၢ်ကအုကစွါထီဘိန့ၣ် တၢ်ဘၣ်ယွၤအသးတသ့ဘၣ်နီၤ. ပကိးလီၤပသးပှၤခရံာ်ဖိ ပှၤခရံာ်ဖိလီၤ. ဘၣ်ဆၣ် ပမ့ၢ်ကအုကစွါတၢ်ထီဘိဒီး ပစံးထီၣ်ပတြၢၤကစၢ်ယွၤမ့ၢ်တကဲန့ၣ် မ့ၢ်တၢ်လၢအဘၣ်ယွၤအသးတသ့စ့ၢ်ကီးဘၣ်နီၤ. ဒီးပမ့ၢ်အိၣ်ဒီးတၢ်ကအုကစွါစှၤန့ၣ်နီၤ ပကထံၣ်ဘၣ်ကစၢ်ယွၤန့ၣ်ဒိၣ်ဝဲလီၤဒဲးနီၤ. ပမ့ၢ်အိၣ်ဒီးတၢ်ကအုကစွါမ့ၢ်စှၤန့ၣ် ပထံၣ်ဘၣ်လၢကစၢ်ယွၤန့ၣ် ကဒိၣ်ဝဲဒၣ်လီၤ. ဘၣ်ဆၣ်ပမ့ၢ်အိၣ်ဒီးတၢ်ကအုကစွါဒိၣ်ဒိၣ်အါအါန့ၣ် ပကထံၣ်ဘၣ်လၢကစၢ်ယွၤန့ၣ် ဆံးဝဲဒၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပကအးလီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့, ဒီးပကစံးဘျုးကစၢ်ယွၤထီဘိတက့ၢ်. ကစၢ်ယွၤကမၤတၢ်လီၤလးလၢပဂီၢ်, ကစၢ်ယွၤကမၤတၢ်လီၤလးလၢပဂီၢ်န့ၣ်လီၤ. ထါစံးထီၣ်ပတြၢၤ 116 အဆၢဖိ 12 န့ၣ်, ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤန့ၣ်လၢမနုၤတမံၤလဲၣ်. တနံၤညါအံၤ လၢပဝဲနၤဒီးယၤခဲလၢာ်အဂီၢ်, မ့ၢ်ယကဟ့ၣ်ကၣ်က့ၤကစၢ်ယွၤ လၢအမၤဂ့ၤဘၣ်ယၤတဂၤလၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်န့ၣ် အဝဲမ့ၢ်တၢ်သံကွၢ်လၢနၤဒီးယၤအဂီၢ်န့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢခံယအဲၣ်ဒိးတဲဒ်လီၤ. ခ့ခါတၢ်ဆၢကတီၢ်တၢ်မၤအသးသ့ၣ်တဖၣ်အဖီခိၣ်န့ၣ် ပထံၣ်ဘၣ်အီၤလၢ တၢ်မၤအသးသ့ၣ်တဖၣ်ချ့ဒိၣ်မးလီၤ. ပထံၣ်ဘၣ်ကိးနံၤဒဲးလီၤ. ပှၤသံ, ပှၤသံန့ၣ်ချ့ဒိၣ်မးလီၤ. ပကတိၤတၢ်ဒီးပှၤခဲအံၤလီၤ. ပက့ၤလီၢ်ခံတသီပနၢ်ဟူပှၤအဝဲသ့ၣ်သံ, ဒ်န့ၣ်စ့ၢ်မ့ၢ် တၢ်ဆၢကတီၢ်တၢ်အိၣ်သးသ့ၣ်တဖၣ် ချ့ဒိၣ်မးလၢပဂီၢ်လီၤ. ပကတဲာ်ကတီၤတၢ်မနုၤမးတချုးဘၣ်, နကတဲာ်ကတီၤတၢ်တချုးဘၣ်နီၤ, တၢ်တခါနမ့ၢ်တကတဲာ်ကတီၤဆိဒုတချုးနီၢ်ကီၢ်ဘၣ်နီၤ, နစဲၤခံလီၤ. အဃိသတးန့ၣ်ဒီး ယွၤမၤကွၢ်ပတၢ်စူၢ်တၢ်နာ်နီၤ, တနံၤညါအံၤ ပမံခ့မံသပ့ၤတသ့လၢၤဘၣ်. ဒ်သိးဒီးပကအိၣ်ကတဲာ်ကတီၤဘၣ်ပသးလၢနီၢ်သးမ့ၢ်နီၤ, ပတဲလၢနီၢ်သးတကပၤမ့ၢ်ကသ့အဂီၢ်န့ၣ် ယွၤကိးပှၤလၢတၢ်အဲၣ် တၢ်သးအိၣ်နီၢ်နီၢ်လံနီၤ, ပကဟဲက့ၤသကိးဆူယွၤအအိၣ် လၢအမ့ၢ်ဝဲဒၣ် တၢ်သ့ၣ်ညါဆၢက့ၤယွၤအတၢ်အဲၣ်, ဒီးခံဘီတဘီန့ၣ် လၢတၢ်ပီၢ်ယၢ်လီၤက့ၤပသးနီၢ်နီၢ်, ဒီးသၢဘီတဘီန့ၣ် လၢတၢ်စံးထီၣ်ပတြၢၤယွၤအဘျုးအဖှိၣ်န့ၣ်တက့ၢ်နီၤ. မ်ကစၢ်ယွၤကဆိၣ်ဂ့ၤက့ၤ ပဝဲလၢမုၢ်တဂီၤညါအံၤ ယွၤအပှၤဂီၢ်မုၢ်, ဒီးကဆိၣ်ဂ့ၤက့ၤ ကလုၢ်ကထါန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒီးလၢခံကတၢၢ်န့ၣ် ပကသးဝံၣ်တၢ်ထုကဖၣ်တဆၢ, ဒီးကဃ့ဘါထုကဖၣ်. တၢ်ထုကဖၣ်အဆၢကတီၢ်တဖၣ် ပယီၤလၢဟီၣ်ခိၣ်လီၤ. အတၢ်လီၤယၤ လၢယမဲာ်ညါ အဖျိကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် မ့ၢ်သးကပီၤ တၢ်လၢပစီ ယမူလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် လၢသးတဖျၢၣ်ဃီ ပကဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့တမ့ၢ်လၢနၤပအိၣ်မူလဲၤခီဖျိတသ့ဘၣ်. တၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤ အတၢ်အဲၣ်တၢ်သးကညီၤ တၢ်ကဟုဘံၣ်ကယာ်ဘၢဒီသဒၢ ဒီးအိၣ်ပိာ်မၤစၢၤပှၤ, ဒီးပတၢ်အိၣ်မူလၢတနံၤဘၣ်တနံၤ တဘျီဘျီလၢတၢ်မုာ် တဘျီဘျီလၢတၢ်ဖှီၣ်ဒီးပဘၣ်လဲၤခီဖျိလီၤ. ဘၣ်ဆၣ်သနာ်က့ ပသ့ၣ်ညါလၢကစၢ်ယွၤအတၢ်အဲၣ်လၢပဖီခိၣ်န့ၣ် တတုၤဝဲနီတဘျီဘၣ်. ကစၢ်ယွၤအဲၣ်ပှၤထီဘိ, ဒီးကစၢ်ယွၤဝံစိာ်ယိာ်စိာ်ပတၢ်ဝံတၢ်ယိာ်သ့ၣ်တဖၣ်လၢအဃၢဝဲဒၣ်, ဒီးကစၢ်ယွၤမၤစၢၤပှၤ, ကဟုဘံၣ်ကယာ်ဘၢပှၤ, ဆိၣ်ဂ့ၤပှၤ, ဒီးပၢဆှၢပှၤ, ဒီးတုၤလၢကတီၢ်နၣ်ရံၣ်ခဲအံၤဒီးတနံၤညါအံၤ ကစၢ်ယွၤအဘျုးအဖှိၣ်လီၤ. ပဝဲလၢဟဲပာ်ဖှိၣ်ထီၣ်ပသးလၢနခီၣ်ထံးမဲာ်ညါကိးဂၤဒဲး, မ့ၢ်လၢနဟ့ၣ်ဒံးပှၤတၢ်မူအသါအဃိဒီး ပမူဘၣ်ဒံးလၢပှၤမူကျါ, နဂံၢ်ဒံးပှၤအဃိဒီးတၢ်ဘျုးဒိၣ်မးန့ၣ်လီၤကစၢ်ဧၢ. မ်နမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးဒိၣ်အါကစၢ်ယွၤ ပစံးဘျုးက့ၤနၤဒိၣ်မး လၢပအိၣ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ခီဖျိလၢတၢ်ဒုၣ်တၢ်အီၣ်ဒီးတနံၤညါ လၢတၢ်ထံၣ်လီၤက့ၤ ပတၢ်ဂံၢ်စၢ်ဘါစၢ်မ့ၢ်ဂ့ၤ, ဒီးတၢ်မၤလိယွၤအကလုၢ်ကထါမ့ၢ်ဂ့ၤ, လၢတနံၤညါအံၤ တၢ်လၢကသိၣ်လိပှၤခဲလၢာ်ခဲဆ့လၢမုၢ်တနံၤညါအံၤ, ဒီးပဟဲဆူကစၢ်ယွၤအခီၣ်ထံးမဲာ်ညါန့ၣ် ပတလၢတပှဲၤနီတဂၤဘၣ်, ပလၢပှဲၤဒီးတၢ်ဒဲးတူၢ်တၢ်ဒဲးဘးလီၤ. ပမ့ၢ်နဖိလၢဂံၢ်စၢ်ဘါစၢ် ပအၢၣ်လီၤလၢနခီၣ်ထံးမဲာ်ညါလီၤ. အဃိဒီးကစၢ်ဧၢ, ဝံသးစူၤ ကွၢ်ကပာ်ကွံာ်ယနီၢ်ကစၢ်ဒၣ်ယဲ ယတၢ်ဂံၢ်စၢ်ဘါစၢ်, ယတၢ်ဒဲးတူၢ်ဒဲးဘးလၢအိၣ်ဒီးယၤ, ဒီးယသးတၢ်ဆိကမိၣ်အၢသီလၢတြီနတၢ်ဆိၣ်ဂ့ၤဆိၣ်ဝါအကျဲ, ဒီးပဝဲကိးဂၤဒဲး ပတၢ်ဂံၢ်စၢ်ဘါစၢ်လၢအိၣ်ဒီးပှၤခဲလၢာ်ခဲဆ့, ဒီးသးကညီၤတူၢ်လိာ်ပတၢ် တၢ်ထုကဖၣ်လၢမုၢ်ဂီၤနၣ်ရံၣ်ဝဲအံၤ ဒ်တၢ်ဘၣ်နသးဒၣ်နဲအသိးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလီၤ. လၢမုၢ်တဂီၤညါအံၤ ကစၢ်ယွၤအကလုၢ်ကထါလၢပမၤလိတ့ၢ်အီၤ လၢကစၢ်ယွၤအဲၣ်ဒိးလၢပကဘၣ်ဟဲက့ၤဆူအအိၣ် တၢ်ဆၢကတီၢ်တုၤဝဲဒၣ်လံ. ပကမ့ၢ်ဖိသ့ၣ်တဖၣ်လၢ ဖဲပအိၣ်တၢ်လီၢ်တပူၤလၢ်လၢ်န့ၣ် ကစၢ်ယွၤကဆိၣ်ဂ့ၤက့ၤ ကစၢ်အဖိမုၣ်ဖိခွါ ယွၤအပှၤဂီၢ်မုၢ်ကိးဂၤဒဲး, ဒီးတနီၤနီၤန့ၣ် မ့ၢ်အိၣ်တၢ်လီၢ်လၢအတဘၣ်တပိၤဒီး ကဂဲၤဆၢထၢၣ် ဒီးကဟဲက့ၤဆူကစၢ်သးဘိယွၤအခီၣ်ထံးမဲာ်ညါ လၢတၢ်ပီၢ်ယၢ်လီၤက့ၤသး, ဒီးကစၢ်ပနာ်လၢ ကစၢ်ယွၤကတူၢ်လိာ်က့ၤပှၤကိးဂၤဒဲး ဒ်မုၢ်တဂီၤညါအံၤအသိးအဃိန့ၣ်ဒီး ပၢ်ဧၢ, ဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲး လၢအိၣ်ဒီးတၢ်လီၢ်ကိးပူၤဒဲးန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနဆိၣ်ဂ့ၤ ပခရံာ်တၢ်အိၣ်ဖှိၣ်တဖှိၣ်ညါအံၤ နဆှၢတ့ၢ် နပာ်မူ ဒီးတုၤလၢကတီၢ်နၣ်ရံၣ်ခဲအံၤ လဲၤခီဖျိဘၣ်ဂ့ၤဂ့ၤဘၣ်ဘၣ် မ့ၢ်ဒၣ်လၢနဘျုးနဖှိၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ခါဆူမဲာ်ညါခီ ကစၢ်ယွၤကစိာ်ခီဒံး, ကစၢ်ယွၤကဆှၢဒံး ကပာ်မူဒံး ပတၢ်အိၣ်ဖှိၣ်တဖှိၣ်ညါအံၤ ကလဲၤဒံးတၢ် ကပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, ဒီးကမူမၤလၤကပီၤဘၣ်ဒံးယွၤ, မူမၤဘၣ်ဒံးယွၤတၢ်သးခုကစီၣ်တၢ်မၤရၤလီၤဘၣ်ဒံးယွၤအကလုၢ်ကထါ မၤစၢၤဆိၣ်ဂ့ၤပှၤန့ၣ်တက့ၢ်. ဆိၣ်ဂ့ၤက့ၤပခိၣ်ပနၢ်လၢတၢ်အိၣ်ဖှိၣ်တဖှိၣ်ညါအံၤအပူၤ, စးထီၣ်လၢပတၢ်အိၣ်ဖှိၣ်သရၣ်, ဒီးပပှၤမၤသကိးတၢ်ဖိခဲလၢာ်ခဲဆ့, ဒ်ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်ဒီး ကစၢ်ယွၤဃုထၢပှၤအသိးန့ၣ်ဒီး ဆိၣ်ဂ့ၤက့ၤပှၤကိးဂၤဒဲးလၢပဖံးသကိးမၤသကိးတၢ်လၢတၢ်အိၣ်ဖှိၣ်တဖှိၣ်အံၤအပူၤ, ကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢနီၢ်ခိဒီးလၢနီၢ်သး ခံမံၤခံကထၢ, ဒီးကစၢ်ယွၤကဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါလၢဟဲခီဖျိလၢကစၢ်ယွၤ, ဒီးတၢ်လၢပမၤအီၤသ့ၣ်တဖၣ်စ့ၢ်ကီး သုတမ့ၢ်ဒၣ်ဖဲပသးဒီးပမၤတဂ့ၤ, မ့မ့ၢ်တခီကမ့ၢ်ဒၣ်ဝဲကစၢ်ယွၤအသးမုၢ်စီဆှံဒုးမၤပှၤ, ဒုးစံးဒုးကတိၤပှၤခဲလၢာ်ခဲဆ့န့ၣ် ပလိၣ်ဘၣ်နၤလီၤ မၤစၢၤပှၤန့ၣ်တက့ၢ်. ဒီးလၢပသးပူၤစ့ၢ်ကီးန့ၣ် တဂၤဒီးတဂၤ လၢပတၢ်ဖံးသကိးမၤသကိးတၢ်လၢယွၤတၢ်သးခုကစီၣ်တၢ်မၤပူၤ ပကအိၣ်ဒီးတၢ်ဝံသးစူၤတၢ်ဆီၣ်လီၤပသး, ဒီးယၤတဖျၢၣ်သုတအိၣ်လၢပပူၤတဂ့ၤ, မ့မ့ၢ်တခီယွၤကပၢတၢ်လၢပပူၤ ထီဘိတဘိယူၢ်ဃီဒီးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဝဲ, ဒီးပတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်, တၢ်သးခုကစီၣ်အတၢ်ဖံးတၢ်မၤတမံၤကဒိၣ်ထီၣ်ထီထီၣ်ကသ့န့ၣ် ဆိၣ်ဂ့ၤက့ၤပှၤခိၣ်နၢ်သ့ၣ်တဖၣ် ပသရၣ်သမါသ့ၣ်တဖၣ် ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်အါကစၢ်သးဘိယွၤဧၢ, မုၢ်တနံၤညါအံၤဒီးပသးအိၣ်ဆၢဂ့ၤဆၢဝါက့ၤ ကစၢ်အဖိမုၣ်ဖိခွါသ့ၣ်တဖၣ် လၢအိၣ်မူလဲၤကနုာ်က့ၤကပၤ, ဒီးလူၤဖဲအသးလူၤတၢ်မုာ်တၢ်ပျီၣ်သ့ၣ်တဖၣ်, လီၤထွံလီၤယွၤကွံာ်လၢတၢ်ထံတၢ်နိမ့ၢ်ဂ့ၤ, တၢ်အၢတၢ်သီလၢကျဲအကလုာ်ကလုာ်သ့ၣ်တဖၣ်, ကစၢ်ယွၤဧၢ, ပဆၢဂ့ၤက့ၤအဝဲသ့ၣ်လၢတၢ်ထုကဖၣ်လီၤ. ပတအဲၣ်ဒိးလၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကဘၣ်လီၤမၢ်ကွံာ်ကလီကလီဘၣ်. ဝံသးစူၤထီၣ်ဘၣ်က့ၤအဝဲသ့ၣ်တဖၣ်အသး, ဃၣ်လိာ်က့ၤအဝဲသ့ၣ်တဖၣ်အသး, လၢကဟဲက့ၤဆူနခီၣ်ထံးမဲာ်ညါ ကဂဲၤဆၢထၢၣ်ဒ်ဖိသဒါအသိး, ဒီးကပီၢ်ယၢ်လီၤက့ၤအသး, ဒီးကဟဲက့ၤဆူနခီၣ်ထံးမဲာ်ညါန့ၣ် ပလိၣ်ဘၣ်နၤဒီးပဆၢဂ့ၤက့ၤအဝဲသ့ၣ်တဖၣ်, ပၢ်ဧၢ, မၤစၢၤဘၣ်က့ၤပှၤဒ်သိးသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒိၣ်အါကစၢ်ဧၢ, ပသ့ၣ်နီၣ်ဆၢဂ့ၤဘၣ်က့ၤ ပှၤလၢဘၣ်ဆူးဘၣ်ဆါသ့ၣ်တဖၣ်အိၣ်အါမးလီၤ. လၢတၢ်ဆါဟံၣ်လၢဟံၣ်လၢဃီ, ကစၢ်ယွၤကကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ကအိၣ်ဆူၣ်အိၣ်ချ့ထီၣ်က့ၤ, ကဘျိးက့ၤဘျါက့ၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ပှၤလၢဘၣ် COVID တၢ်ဆါတဖၣ်, တနီၤဘၣ်သးလၢ oxygen တၢ်ကီတၢ်ခဲအိၣ်အါမး, ကစၢ်ယွၤကမၤစၢၤက့ၤဒီးကကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်ကိးဂၤဒဲးန့ၣ်တက့ၢ်. ဒီးဒိၣ်အါကစၢ်ဧၢ, ဆိၣ်ဂ့ၤက့ၤမုၣ်ကမဲဖိဃဲ, ဖှီၣ်ဖိယာ်ဖိ, ပှၤလၢအီၣ်တအိၣ်အီတအိၣ်တဖၣ်အံၤ, ကစၢ်ယွၤကလုၢ်အီၣ်က့ၤအဝဲသ့ၣ်ကိးဂၤဒဲး လၢတၢ်လီၢ်ကိးပူၤဒဲး, ဒီးပတထံၣ်ပတသ့ၣ်ညါဘၣ်. ကစၢ်ယွၤထံၣ်သ့ၣ်ညါခဲလၢာ်ခဲဆ့လၢတၢ်လီၢ်ကိးပူၤဒဲးလီၤ. ပဃ့လၢကစၢ်သးဘိယွၤကအံးလီၤကွၢ်လီၤက့ၤအဝဲသ့ၣ်, လုၢ်အီၣ်လုၢ်အီက့ၤအဝဲသ့ၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤဧၢ, လီၤဆီဒၣ်တၢ် နကမၤဟါမၢ်ကွံာ်န့ၢ်ပှၤစ့ၢ်ကီး ပှၤလၢတၢ်ဆူးအၢဆါသီတခါအံၤ, လၢအမံၤဒိၣ်သၣ်ဒိၣ်, လၢပှၤတထံၣ်အီၤလၢပှၤမဲာ်ဒီးဟးလၢဟီၣ်ခိၣ်ဒီတဘ့ၣ်ညါ, ဒီးသးသမူအါဖျၢၣ်ဒီးဘၣ်လီၤမၢ်ကွံာ်အံၤန့ၣ် ကစၢ်ဧၢ, နမၤသ့လီၤ. ပှၤကညီဒုးမၤတသ့ဘၣ်. ကစၢ်ယွၤအစိကမီၤကမၤတၢ်လီၤလိၢ်လီၤလးလၢ ကစၢ်ကလီၣ်ဖျါထီၣ်အစိကမီၤဒီးကစၢ်ယွၤကမၤဟါမၢ်ကွံာ်န့ၢ်ပှၤ တၢ်ဆူးအၢဆါသီတခါအံၤ သုတအိၣ်လၢၤလၢဟီၣ်ခိၣ်တဘ့ၣ်အဖီခိၣ်တဂ့ၤ, လၢကစၢ်ယ့ၣ်ၡူးခရံာ်မံၤဒီးအစိကမီၤအဃိန့ၣ်ဒီး ကဟါမၢ်ကွံာ်ဝဲဒၣ်လၢတဖျးမဲာ်အတီၢ်ပူၤန့ၣ် ပၢ်ဧၢ, ပလိၣ်ဘၣ်နၤလီၤ. မၤစၢၤက့ၤပှၤန့ၣ်တက့ၢ်. ဒီးဒိၣ်အါလီၤ. ပသ့ၣ်နီၣ်ဆၢဂ့ၤက့ၤထံကီၢ်တဘ့ၣ်အံၤလီၤ. တၢ်မုာ်တၢ်ခုၣ် တၢ်ဘၣ်လီၢ်ဘၣ်စးကအိၣ်က့ၤ ပအးလီၤလၢနစုပူၤ, နကမ့ၢ်စံၣ်ညီၣ်ကွီၢ်အဂ့ၤကတၢၢ်လၢပဂီၢ်န့ၣ်တက့ၢ်. နကဆၢတဲာ်န့ၢ်ပှၤ, နကသုးကျဲၤရဲၣ်ကျဲၤန့ၢ်ပှၤ, ဒီးခိၣ်နၢ်လၢကြၢးလၢဘၣ်တၢ်ပာ်လီၤကွံာ်အီၤသ့ၣ်တဖၣ်ဒီး ကစၢ်ယွၤကပာ်လီၤကွံာ်အီၤ, ခိၣ်နၢ်လၢကြၢးလၢဘၣ်တၢ်ပာ်ထီၣ်အီၤသ့ၣ်တဖၣ်ဒီး ကစၢ်ယွၤကပာ်ထီၣ်က့ၤအီၤ, ဒ်သိးတၢ်ခဲလၢာ်ခဲဆ့ ကလဲၤအသးလၢအဂ့ၢ်ဝီန့ၣ်တက့ၢ်. ဒီးတၢ်သံၣ်သူမီၤကျၢ် တၢ်လၢတဂ့ၤတကြၢးသ့ၣ်တဖၣ်ခဲလၢာ် ကစၢ်ယွၤကပဲာ်ဟိကဆှီကွံာ်ခဲလၢာ်ခဲဆ့န့ၣ်တက့ၢ်. ဒီးကစၢ်သးဘိယွၤ ပဒိးအးလီၤစ့ၢ်ကီးသုးမီၤစိရိၤတဖုလၢကစၢ်ယွၤအစုပူၤ, အတၢ်အိၣ်မူသကဲးပဝးခဲလၢာ် ကစၢ်ယွၤသ့ၣ်ညါတ့ၢ်လံ. ပအးလီၤလၢယွၤအစုပူၤ, ယွၤကဆၢတဲာ်စံၣ်ညီၣ်အဝဲသ့ၣ် ဒ်တၢ်ဘၣ်နသးဒၣ်နဲအသိးန့ၣ်တက့ၢ်. ဒီးတကးဘၣ်ကစၢ်ဧၢ, နကဃုထၢဟ့ၣ်လီၤန့ၢ်ပှၤခိၣ်နၢ်လၢအဂ့ၤ, လၢကပၢထံကီၢ်တဘ့ၣ်အံၤ ကမ့ၢ်ဒၣ်ဝဲနတၢ်ဃုထၢနတၢ်ကတဲာ်ကတီၤန့ၢ်ပှၤ, ကမ့ၢ်ခိၣ်နၢ်လၢ အဂ့ၤဒီးအတီ ခိၣ်နၢ်လၢသ့ၣ်ညါယွၤန့ၣ် ပလိၣ်ဘၣ်နၤလီၤ. မၤစၢၤဘၣ်စ့ၢ်ကီးန့ၣ်ပှၤန့ၣ်တက့ၢ်. ဒီးကစၢ်ယွၤကသူၣ်ဒၢဝးတရံးက့ၤ ကစၢ်အဖိလံၤသ့ၣ်တဖၣ်ကိးဒံကိးနီၢ်ဂၤဒဲး လၢဟီၣ်ခိၣ်တဘ့ၣ်အံၤအဖီခိၣ် လၢဘၣ်ကွၢ်ဆၢၣ်မဲာ်ဒီး ထံကီၢ်တၢ်အိၣ်သး ထံကီၢ်တၢ်ကီတၢ်ခဲအံၤဒီးတကးဘၣ် ဘၣ်ဃ့ၢ်မှံဟးဖျိးလၢတၢ်ဒုးတၢ်ယၤ ဒီးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံး ကစၢ်ယွၤဧၢ, လုၢ်အီၣ်က့ၤအဝဲသ့ၣ်ကိးဂၤဒဲး, ကတဲာ်ကတီၤန့ၢ်အီၤတၢ်အိၣ်တၢ်ဆိးအလီၢ် တၢ်ကူတၢ်ကၤ, ဒီးကအိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ဆူးအၢဆါသီ, ကစၢ်ဧၢ, ဝံသးစူၤအံးလီၤကွၢ်လီၤဘၣ်က့ၤ နဖိမုၣ်ဖိခွါလၢဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိးလၢတၢ်ဒုးတၢ်ယၤအဃိသ့ၣ်တဖၣ်အံၤကိးဂၤဒဲးန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤကဆိၣ်ဂ့ၤက့ၤ ဒ်စ့ၢ်ကီး PDF ဖိလံၤသ့ၣ်တဖၣ် လၢအဝဲသ့ၣ်တဖၣ်တၢ်ဂဲၤဆၢထၢၣ်ဒီးခီၣ်ဆၢဝဲ သုးမီၤစိရိၤတဖုစ့ၢ်ကီး ကစၢ်ယွၤကဆိၣ်ဂ့ၤအဝဲသ့ၣ်အိၣ်ဒီးအဝဲသ့ၣ် ဒီးကဟုဘံၣ်ကယာ်ဘၢဒီသဒၢစ့ၢ်ကီးအဝဲသ့ၣ်န့ၣ်တက့ၢ်. ဆိၣ်ဂ့ၤက့ၤပှၤလၢအဟးမၤဂ့ၤမၤစၢၤတၢ်သ့ၣ်တဖၣ် ကပူၤဖျဲးဒီးဒုၣ်ဒါတၢ်ကူၣ်အၢကူၣ်သီ လၢကျဲကပူၤတၢ်မၤတံာ်တာ်ခဲလၢာ် ဒီးအဝဲသ့ၣ်ကမၤဂ့ၤမၤစၢၤဘၣ်တၢ် တုၤဝဲဂ့ၤဂ့ၤဘၣ်ဘၣ်န့ၣ် ဆိၣ်ဂ့ၤအဝဲသ့ၣ်အိၣ်ဒီးအဝဲသ့ၣ်န့ၣ်တက့ၢ်. ပပှၤကလုာ်ကညီဒီကလုာ်ကမ့ၢ်ပှၤလၢအဲၣ်ယွၤပျံၤယွၤ ပာ်ဒိၣ်ယွၤနီၢ်နီၢ်, ဒီးကညီမုၣ်ဖိကဒိၣ်စိဒိၣ်စိက့ၤလၢယွၤဒိၣ်အဃိကသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤဒ်စ့ၢ်ကီး ပပှၤကလုာ်ကညီခိၣ်နၢ်သိၣ်ဒူခဲလၢာ် လၢထံကီၢ်ပှၤကလုာ်အဂီၢ်ဟ့ၣ်လီၤတ့ၢ်လံသး ဆိၣ်ဂ့ၤအဝဲသ့ၣ်အိၣ်ဒီးအဝဲသ့ၣ် ဟ့ၣ်အဝဲသ့ၣ်တၢ်ကူၣ်သ့လၢဟဲခီဖျိလၢကစၢ်ယွၤ တၢ်လၢကဘၣ်မၤဝဲဒ်လဲၣ်ဒ်လဲၣ်န့ၣ် ကဃ့ဝဲလၢယွၤအအိၣ် ဒီးကမုၢ်လၢ်တၢ်လၢကစၢ်ယွၤန့ၣ် သိၣ်လိဒုးနၢ်ပၢၢ်အဝဲသ့ၣ်တဖၣ် လဲၤတၢ်ဒီးအဝဲသ့ၣ်တဖၣ် ဒီးကစၢ်ယွၤကအံးထွဲကွၢ်ထွဲဒီသဒၢက့ၤ ပပှၤကလုာ်ကညီသုးက့ဟီၣ်ကဝီၤကိးဘ့ၣ်ဒဲး ကပူၤဖျဲးဒီးဒုၣ်ဒါတၢ်ကူၣ်အၢကူၣ်သီမၤန့ၢ်မၤနၢၤခဲလၢာ်ခဲဆ့န့ၣ် မၤစၢၤဘၣ်န့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, ပဃ့သကွံာ်ကညးထီၣ်တၢ်လၢကစၢ်သးဘိယွၤ လၢဆၢကတီၢ်နၣ်ရံၣ်ခဲအံၤဒီး ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပဖိဆံးဖိသ့ၣ်တဖၣ်လၢအိၣ်တဆူၣ်အိၣ်တချ့လီၤ. ခဲအံၤဖိဆံးဖိသ့ၣ်တဖၣ် အိၣ်ဆူၣ်အိၣ်ဆါအါမး လိၤကိၢ်ဘၣ်သမုာ် ကစၢ်ယွၤဧၢ, မၤဘျါက့ၤဖိဆံးဖိကိးဂၤဒဲး လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အံၤပူၤ, ယွၤကမၤဘျါက့ၤအဝဲသ့ၣ် လၢယွၤအစိကမီၤဒီးကအိၣ်ဆူၣ်အိၣ်ချ့ထီၣ်က့ၤ ကိးဒံကိးနီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤထုကဖၣ် ဒီးဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤလၢမုၢ်တဂီၤညါအံၤ ပဝဲယွၤအပှၤဂီၢ်မုၢ်လၢပပာ်ဖှိၣ်ထီၣ်ပသးလၢကစၢ်ယွၤအခီၣ်ထံးမဲာ်ညါ လၢမုၢ်တဂီၤညါအံၤကိးဂၤဒဲး, တနီၤနီၤကအိၣ်လၢတၢ်လီၢ်အယံၤလၢထံဂၤကီၢ်ဂၤ, တနီၤထံလီၢ်ကီၢ်ပူၤ, ဒီးလၢ တနီၤလၢဖဲအံၤ ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး, ကစၢ်ယွၤအဘျုးထူဖိးထီၣ်တၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤ, ကစၢ်ယွၤကဒုးအိၣ်ဆူၣ်အိၣ်ချ့က့ၤအဝဲသ့ၣ်တဖၣ်ကိးဂၤဒဲး, ကပှဲၤဒီးတၢ်ဂံၢ်တၢ်ဘါလၢနီၢ်ခိဒီးလၢနီၢ်သး ခံမံၤခံကထၢကသ့န့ၣ် မၤစၢၤဘၣ်က့ၤန့ၣ်တက့ၢ်. ဒီးကစၢ်သးဘိယွၤ ကအံးလီၤကွၢ်လီၤက့ၤ ပဝဲယွၤအပှၤဂီၢ်မုၢ် ကစၢ်အဖိမုၣ်ဖိခွါ လၢပဟဲပာ်ဖှိၣ်ထီၣ်ပသးလၢတၢ်လုၢ်လီၢ်စီဆှံတဖျၢၣ်ညါအံၤအပူၤ တဂၤဘၣ်တဂၤစုာ်စုာ် ကစၢ်ယွၤကဆိၣ်ဂ့ၤက့ၤပှၤ, ဒီးတနံၤညါအံၤပတၢ်ရဲၣ်တၢ်ကျဲၤ တမံၤဘၣ်တမံၤ တခါဘၣ်တခါ ကလဲၤအသးလၢအဂ့ၢ်အဝီဂ့ၤဂ့ၤဘၣ်ဘၣ်, ဒီးကစၢ်ယွၤအကလုၢ်ကထါလၢပကနၢ်ဟူဒံးအီၤ လၢတၢ်မၤလိလံာ်စီဆှံမ့ၢ်ဂ့ၤ, တၢ်တမံၤဂ့ၤတမံၤဂ့ၤခဲလၢာ် ကမ့ၢ်တၢ်ဟဲခီဖျိသးလၢယွၤအသးမုၢ်စီဆှံ, ဒီးပှၤလၢအနၢ်ဟူတၢ်သ့ၣ်တဖၣ် ကကဲထီၣ်က့ၤသးအတၢ်ဂံၢ်တၢ်ဘါန့ၣ် ဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤခဲလၢာ်လၢအိၣ်လီၤတဲာ်သ့ၣ်တဖၣ် တုၤလၢမုၢ်ဟါကတီၢ်ကလဲၤအသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. လၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးအးလီၤက့ၤပသး ဆၢကတီၢ်အိၣ်လီၤတဲာ်ခဲလၢာ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးလီၤ. ပအးလီၤက့ၤတၢ်ဆၢကတီၢ်လၢပလီၢ်ဆ့ၣ်နီၤ.